သးစဲး, တလိၣ်ဘၣ်လၢကီၢ်မ့ၢ်ကီၢ်ထံးဒံး. မ့ၢ်ဒ်အကဲတၢ်သိၣ်တၢ်သီ အကဲပှၤကိးဝဲ ประสบการณ์ လၢအကစၢ်တမံၤန့ၣ်, အကက့ၤစိာ်က့ၤအဖိလံၤလၢအဒိၣ်ထီၣ်စ့ၢ်, စမံးနမိၢ်, ညါဃီမၤလိလံာ်မၤလိကၢ်န့ၣ်, အမိၢ်ပၢ်စၢၤပစ့ကျိၣ်တလၢထီၣ်ပှဲၤထီၣ်ဒီး မထူၣ်ခါအိၣ်ဘၣ်မ့ၢ်ဝဲလဲၣ်. ဘၣ်လီၤဆူမ့ၢ်ပစ့အိၣ် 20 န့ၣ် ပမိၢ်မ့ၢ်ဘၣ်လၢဖဲန့ၣ်နီၤ, အံၤဘၣ် ပဒီလိၣ်ဒီလၣ် ပစ့ဒိၣ်လၢနီၤ, အံၤပမၤဒ်လဲၣ်လၢ ပလဲၤလၢကၠိတုၤနီၤ, မၤလၢ မ့ၢ်ဂၤဒီးကီဒ်န့ၣ် ကွၢ်လၢလဲၤတုၤက့ၤတုၤဘၣ်န့ၣ်, နမ့ၢ်ဆိကမိၣ်လၢအဂ့ၤဒီးဂ့ၤတမံၤက့ၤ, နမ့ၢ်ဆိကမိၣ်လၢအအၢဒီးစးကညီၤက့ၤ, အန့ၣ်ပကိးဝဲလၢ ဖစၢ်ဟိလၢခဲန့ၣ် တၢ်ကီၢ်ဆူၣ်ကီၢ်ဆါစ့ၢ်ကီးန့ၣ် မုၢ်ဂၤဘၣ်တ့ၢ် မၤကဒီး မုၢ်အကျိၤမုၢ်အစဲရၣ်, အမိၢ်ပၢ်ဒီး မၤတၢ်တသ့ၣ်ညါခီၣ်ထံးခီၣ်လိၤဘၣ်နီၤ, ပဃ့ဝဲပှဲၤဒီး ပဘၣ်စဲးပှဲၤန့ၣ် ပတသ့ၣ်ညါက့ၤနီၤ ပှ့ၤဝဲကဲလီၤ. ပဆိကမိၣ်လၢအလိၣ်ဒိၣ်မး, ဘၣ်လီၤန့ၣ် အမိၢ်ပၢ်န့ၣ်ဒီး ဒ်သိးဒီး ဖစၢ်ဟိဂၤန့ၣ်နီၤ, အကစၢ်န့ၣ်အိၣ်ဘၣ်တၢ်ဘၣ်က့ၤဘၣ်ဒါလီၤ. တၢ်ကူတၢ်သိးမၤဝဲဘၣ်က့ၤဘၣ်ဒါလီၤ. မ့ၢ်ဖိမုၣ်ဃဲကဲန့ၣ်ဒီးချ့ ဒီးဃဲဝဲ အိၣ်ခဲဘၣ်အိၣ် ဃုခဲဘၣ်ဃုဘၣ် ကထီၣ်ကဒဲးထီၣ်ကမၣ်ဒီးရၣ်ဒီးက့ၤ အန့ၣ် ဒ်စတဲန့ၣ် ပကဲပှၤညါ ပကဲတၢ်မိၢ်တၢ်ပၢ်န့ၣ် နဘၣ်အဲၣ်ဒိးနသးဆှိၣ် ဟဲအဲၣ်ဖိအဲၣ်လံၤန့ၣ်ဘၣ် မ့ၢ် ဖဲလဲၣ်ခါလဲၣ်န့ၣ် ဖဲလဲၣ်ခါလဲၣ်လၢ လီၤဘၣ်ဆှိၣ်ဆှိၣ်ဝဲဒၣ် အကၢ်ကဲဆိလဲၣ်ကဲ ပဘၣ်ကၢ်စပှဲၤတ့ၢ်နမၤကီကဲလီၤ. နဘၣ်ချုးခံန့ၣ် စ့ၢ်ကီးပှၤညါခီဖိလၢ ဝ့ၢ်အိၣ်နီၤ, ပတဆိကမိၣ်စ့ၢ် ပဟဲကဲကၢ်အိၣ်ဝဲလၢဘၣ်စုခိၣ်ခံနီတထံၣ်ဧါ. ပဒိၣ်ထဲဝဲ တဆိကမိၣ်စ့ၢ်လၢပကါတၢ်ဘီ ပဟးဒၣ်ဝဲလီၤလဲၤလီၤလဲၤ ပဟးဒၣ်ဝဲ မုၢ်ခံမုၢ်နၤ ပဟးဒၣ်ဝဲ ဟးပစံၣ်ပာ်ဃီ တစံၣ်လၢဂီၢ် တစံၣ်လၢ ပတဆိကမိၣ်စ့ၢ်လၢပဟဲကဲကၢ်အိၣ်ဝဲနီတထံၣ်အံၤ မုၢ်တနံၤလၢယဟဲထီၣ် ပဟဲထီၣ်ကဲကၢ်ဝဲန့ၣ် တူၢ်ဖးဒိၣ်လၢက့ၤမ့ၢ်တဲယၤက့ၤ ပလၢ် နမ့ၢ်လဲၤကဲကၢ်ဝဲန့ၣ် နဘၣ်မၤသးဆှိၣ်တဲဝဲ, နသးမ့ၢ်စၢ်န့ၣ်န့ၣ် နတၢ်ဖံးတၢ်မၤန့ၣ် နကဲထီၣ်နကကဲထီၣ်ဟးဂူာ်ဟးဂီၤကဲထီၣ် တဂ့ၤတကွၢ်ဘၣ်တဲဝဲ, နကဲ တၢ်ခိၣ်တၢ်နၢ်န့ၣ် နဘၣ်မၤသးဆှိၣ်တဲဝဲ, ဒိးလၢနမ့ၢ်ဟဲကဲကၢ်ဝဲန့ၣ် နမ့ၢ်ကဲတၢ်ခိၣ်တၢ်နၢ် နမ့ၢ်ကဲဒၢးကစၢ်လီၢ်ကစၢ်ဝၣ်ကစၢ် နဘၣ်မၤသးဆှိၣ် စ့ၢ်ကီးပဟဲမၤဝဲန့ၣ်နီၤ, ပဟဲမၤဝဲန့ၣ် နသးမ့ၢ်စၢ်နီၤ, ဒီးပဒီးစံၣ်ဒီးဃီဒီးစၢ်ဖီနခံလဲၣ်, နကဲကစၢ်ဝဲနဘၣ်မၤသးဆှိၣ်, ဘၣ်ဘျီန့ၣ် နမၤဝဲန့ၣ် နမၤဝဲန့ၣ်အကီအနၢ် တဝံၤနီတခီဘၣ်, မ်ယၤ နမ့ၢ်မၤခူခိၣ်မၤဝဲန့ၣ် နဘၣ်မၤန့ၢ်တၢ်လီၢ်တၢ်ကျဲမုၢ်နီၢ်, တနံၣ် ယသးကမၤတၢ်ခါအံၤ 2 နံၣ် တၢ်ခါအံၤကဲထီၣ် 3 နံၣ် တၢ်ခါအံၤကဲထီၣ် 4 နံၣ် တၢ်ခါအံၤကဲထီၣ်န့ၣ်, ဆိမ့ၢ်ယဲၢ်နံၣ် သးမၤကဲထီၣ်ပှဲၤမံၤန့ၣ်, မ်နမၤန့ၣ်အနၢ်, ယံာ်နီၢ်ကစၢၢ်ခိၣ်န့ၣ် နတၢ်နၢ်, မုၢ်ဂၤဖါတံၢ်လၢကလဲၤတိၢ်ဒီးလၢကျိၣ်လၢစ့လၢဒီးစ့ဒီးကလီန့ၣ် တအိၣ်ဘၣ်တဲယၤန့ၣ်, ဆိကမိၣ်ဒၣ်နၢ်ယဒ်လဲၣ်မးယီယီ န့ၣ်လီၤပဟဲထီၣ်ကစၢၢ်ခိၣ်န့ၣ် ပကဲကၠီဘၣ်န့ၣ် ပဘၣ်အဲၣ်ဒိးသးကျၢၤဒ်လဲၣ်လီၤ. စ့ၢ်ကီးပှၤ ပဟဲမၤဝဲပှၤစုခိၣ်ခံန့ၣ် ပသးမ့ၢ်စၢ်န့ၣ် ဘၣ်လီၤတၢ်ဖံးတၢ်မၤန့ၣ် ပပြးယါဆွဲခုထီၣ်ခုလီၤ. မၤဘျီတဘှံးလၢသူၣ် တဘှံးလၢသး တဘှံးလၢဘ့ၣ်ခိၣ်အိၣ်ကိးမံၤ ဘၣ်တၢ်ဖံးတၢ်မၤန့ၣ် ပဟးန့ၣ် တၢ်ကစံကတိၤရၣ်နီၤ, စံၣ်ခိၣ်စံၣ်ခၢ တၢ်ဟူးတၢ်ရၣ် အမုာ်အိၣ်တမုာ်အိၣ်, နသးမ့ၢ်စၢ်န့ၣ် ယကနၣ် နပြးတၢ်ဖံးတၢ်မၤန့ၣ် တမ့ၢ်စံၣ်တမ့ၢ်ဃီဘၣ်. ပမ့ၢ်ပဆိကမိၣ်လၢတၢ်ဘူၣ်တၢ်ဘါလီၤ ပဆိကမိၣ်လၢတၢ်ကစံကတိၤလၢတူၢ်ဖးဒိၣ်တဲလဲၣ်ပှၤန့ၣ် နကဲကၠီဘၣ်န့ၣ် နဘၣ်အဲၣ်ဒိးစူၢ်ဆိၣ်ဆါဆိၣ်ယဲ, ယိၤ, စထါယါယိၤမၤဂၤန့ၣ်, လၢကစၢၢ်ခိၣ်စးကမၤတၢ်တမံၤ, လၢဝ့ၢ်စးကမၤတၢ်တမံၤ, ယကဟဲလၢနက့မၤန့ၣ် မၤက့မၤလဲၤမၤတီကဲတီကဲန့ၣ်, တၢ်ဖံးတၢ်မၤကဲထီၣ်ရၣ်လၢတကဲဂ့ၢ်ကဲကျိၤနီတမံၤတဲဝဲန့ၣ် န့ၣ်ပဆိကမိၣ်ပကဟံးန့ၢ်တၢ်ဆိကမိၣ်န့ၣ်မး တၢ်ကစံကတိၤန့ၣ်, ဟံးန့ၢ်တၢ်ကစံကတိၤန့ၣ်ဒီး ဖးလၢသူၣ်ဖးလၢသးဂ့ၤ, စၢၤခီလၢပမၤတၢ်မ့ၢ်ဂ့ၤမ့ၢ် ပမၤတၢ်မ့ၢ်ဂ့ၤမ့ၢ် ပတဲဝဲလၢအဂ့ၤန့ၣ်အိၣ်ကီ, မ့ၢ်ပတဲအံၤခါတကြၢးလၢအံၤခါတဂ့ၤဘၣ်န့ၣ် အိၣ်ဒီးကီက့ မ့ၢ်ပတဲစလၢပမၤတၢ်မ့ၢ်ဂ့ၤ ပဆိကမိၣ်နီၤ ဆိကမိၣ်ဒီးတၢ်လီၤတံၢ်လီၤဆဲး ဆိကမိၣ်ဒီးလဲၤ ဆိကမိၣ်ဒီးက့ၤဘၣ်ဂၤ ဆိကမိၣ်ဒီးနံၣ်ဒီးလါ ဆိကမိၣ်န့ၣ် မ့ၢ်တၢ်စံးစၢ်ဒီးမၤတဘီလီၤမၤလဲၣ်. အံၤန့ၣ်မ့ၢ်စးမ့ၢ်ကၢ်နီၤ စၢၤခီပကွဲတၢ်ဂီၤန့ၣ် မၤဂၤတၢ်အံၤခါတၢ်တကြၢးဒ်န့ၣ်ဒ်န့ၣ်ဒ်န့ၣ် အံၤပကွဲအဘ့ၣ်စဲး 10 60 န့ၣ် ဘၣ်ဂၤတဘ့ၣ်န့ၣ် ပကွဲဆၢလီၤန့ၣ် တလါစဲးမုၢ်စဲးမုၢ်န့ၣ် ပကွဲညီဆၢလီၤန့ၣ် တဘ့ၣ်န့ၣ်လၢ 10 စဲးမုၢ်န့ၣ် အိၣ်ဒီးက့ မ့ၢ်ကနၣ်ဒီး ပကနၣ်ဒီးအလိၤအတီအမ့ၢ်ဧါ အမ့ၢ်မ့ၢ်ဒီးလီၤဘၣ်ကွဲစီဆှံ နမ့ၢ်စူၢ်နီၢ်ကီၢ်ဂၤန့ၣ် လၢတၢ်မၤကဲထီၣ်နီတမံၤ လၢကီၢ်ကျိၣ်လၢကီၢ်စ့တဖၣ်လဲၣ်ဆ့ညါ တၢ်ပှၤကညီဘၣ်အဂၤဟဲတဲတၢ်အမံၤ တၢ်ဆိကမိၣ်အမံၤဒီး တမ့ၢ်လၢတၢ်လိၣ်ကမၣ်နီတမံၤဘၣ်. ဘၣ်ဘျီတဆံညါခီဖျိလၢ တခါအခီမ့ၢ်မၤစဲလီၤကန့ၣ်လီၤ. ထဲပကွဲမီကလံၤတဂၤ ပဟဲတဲပှၤတၢ်ဒီး နဘၣ်အီၤန့ၣ် နကွဲဖီမုၢ်အဂီၤနီၤ က့ၤဒုးစက့ၤဖးကွၢ်ကျၢၤလၢဖီမုၢ်မၤဖျါစၢ်စၢ်တကြၢးလိာ်ဘၣ်ဘၣ်န့ၣ် န့ၣ်ပဟဲတဲန့ၣ်အဂၤဒီးဆံး ပတဲအမီကလံၤကဘၣ်ဂ့ၤလဲၣ် မီကလံၤပှၤကညီလၢ အဟးထုလီၤဆူၣ်ထုလီၤပစၢ် အဟးကူၣ်န့ၢ်ပှၤ ဟးလီၤန့ၢ်ပှၤ မ့ၢ်တဂ့ၤဘၣ်နကူၣ်န့ၢ်ပှၤ စူးပံာ်စူးပာ်နၤဘၣ် နဟးထုလီၤ ပှၤကညီအစၢ်ဆဲးဒ်လီၤ. အဲၣ်ဒိးပှၤကညီတိတၢ်စ့တိတၢ်ဂ့ၤ ဒိၣ်တၢ်ဂ့ၤ စုခီၣ်မဲ ကွၢ် မီကလံၤန့ၣ် အဘ့ၣ်အဖံအညၣ်န့ၣ်ဒုး တလီၤတုၤနီတတီၤဘၣ်န့ၣ် အန့ၣ်လၢပဟဲတဲပှၤတၢ် မ့ၢ်ပတဘၣ်တဲခီဖျိဒီးတခါ အကဲတိၤထဲမီကလံၤ အမၤထုလီၤဖုၣ်ဆူၣ်ဖုၣ်ပစၢ်န့ၣ်ဂၤလဲၣ်လၢ အစူၢ်တကျၢၤစၢ်တကျၢၤဒီးဖီမီကလံၤအခံလဲၣ် မ့ၢ်နဂၤတစူၢ်ဘီကီတုၤမီကလံၤဒီး အလဲၤလဲၤအကျဲလၢအမုာ်ပၢ် စံးခဲန့ၣ်ဘၣ် ပကတဲအိၣ်ဒံးနီၤ ခုၣ်ထီၣ်ခုၣ်လီၤ မ့ၢ်ကဆိစါဝဲ ပတဆိကမိၣ်လၢ ပကမၤန့ၢ်ဖီမုၢ်လၢ အကူတၢ်ဒိၣ်ဒိၣ်ဆံးဆံးမၤဖျါဒ်န့ၣ် ပတဆိကမိၣ်လၢ ပကဆိကဲလၢတၢ်ဒံၣ်တၢ်ဒိ လၢပှၤကူပှၤကညီတဲပှၤလၢညါခီက့န့ၣ်မ့ၢ်နီၤ အတဆိကမိၣ်ပကဲန့ၣ်က့ၤ တူၢ်ကဲဖးဆၢရၣ်စၢမၤ ကဲခူကဲနဲ ကဲပီလိာ် ကဲအီပတီ ကဲတၢ်မ့ၢ်ဂ့ၤမ့ၢ်ဂ့ၤန့ၣ် နစးကျၢၤ နစးလိၤစးတီန့ၣ် ကဘၣ်အိၣ်ရၣ်ကတၢၢ် ကလံၤစိးဂီၤဟဲဘၣ်က့ၤဘၣ်ဒါန့ၣ်ဒီး ဟိမး တမ့ၢ်လၢကကၣ်လီၤယံၤဘၣ်န့ၣ် ပှၤတမၤတၢ်လၢတၢ်ဂ့ၤတၢ်ကွၢ်တၢ်ဘၣ်ခီန့ၣ် တဘၣ်မၤလၢတၢ်ဘၣ်စးဘၣ်. အံၤပမၤတၢ်မ့ၢ်ဂ့ၤ ပကမၤဘၣ်ညါစးကိးဂၤဖးတဘၣ် ဒီးပကမၤလၢအလိၤလၢအတီတခါခီန့ၣ်လီၤ. တသ့ၣ်ညါဘၣ်ဒီးဟဲကၠး တခီဖျိဒီးဟဲကၠး နတသ့ၣ်ညါခီဖျိနီတစဲးဒီးဟဲကၠးဘၣ်တဘၣ်န့ၣ်ဒီး နသ့ၣ်ညါထီၣ်ဘျီစဲးဘျီစဲး နကသ့ၣ်ညါနၢ်ပၢၢ်ဂ့ၤတၢ်ကစံကတိၤတၢ်ဖံးတၢ်မၤမး အံၤမၤတၢ်မ့ၢ်ဂ့ၤမ့ၢ်ဂ့ၤဒီး ကခီပမၤနီၤ ပမၤဂ့ၤလံဒီး ပလဲၤကွၢ် ပမ့ၢ်တခီဖျိဘၣ်ကၠးလဲၣ် တမ့ၢ်လၢဟးတဲနၤက့ၤနၤ အူ ပှၤဂၤန့ၣ် ဒ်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  ပမၤတၢ်ဂ့ၤနလဲၤထုလီၤအၢယၤနီၤ ပမၤ ပစးထီၣ်လၢအထီၣ်ထုလီၤပခီၣ်ဘၣ် အစးထီၣ်ဝဲစ့နီၢ်ဂၤလၢန့ၣ် အန့ၣ်ပကဲတၢ်မိၢ်တၢ်ပၢ်မ့ၢ်ဂ့ၤနီၤ ပကဲစရၣ်စမါတၢ်ခိၣ်တၢ်နၢ်မ့ၢ်ဂ့ၤမ့ၢ်ဂ့ၤန့ၣ် ပစးကဘၣ်တုၤလီၤ စးကဘၣ်ဆှိၣ်ဘၣ်မး စးန့ၣ်ကဘၣ်လဲၤလၢတၢ်လိၤတၢ်တီ တၢ်ကစံကတိၤဒီး အကလဲၤလၢအကဲဘျုးကဲဖှိၣ်န့ၣ်ရၣ်နီၤဒီး အကလိၣ်ကမံၤကလိၣ်ကမၣ်န့ၣ် အန့ၣ်လၢ ပမၤတၢ်မ့ၢ်ဂ့ၤမ့ၢ်ဂ့ၤ နစူၢ်နစးန့ၣ်ဒုးဂ့ၤစတၢ်နီၤ တနံၤညါမၤစဲလီၤအံၤ တိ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 န့ၣ်ဒီး နထံဆၢဆံယဲၢ်နထံပူၤဝဲ နထံယဲၢ်နထံ ကစၢ်တူနံၤခိၣ်ခီလီၤက့ၤဒီးလံခါအံၤ တၢ်ဘျုးနီၤ လၢအသးကညီၤယၤ သ့ၣ်ညါလၢအတအိၣ် ဒ်သိးကဘၣ်ဖှီၣ်ဖိ သးဒ်လါလၢပူၤဖိ ကဒိးကပျဲၢ် ထီတကဲး မိၢ်ပၢ်အိၣ်ခိးတကျဲ ဒီပုၢ်ဝဲၢ် အိၣ်ဖှီၣ်ယာ်ဘၣ်ယိၣ်တဂ့ၤ တုၤလီၤခီဆၢဆၢတၢ်အိၣ်မုာ်အိၣ်ခုၣ် တုၤလၢပုၢ်ဝဲၢ် ဟးတူၢ်လီၤခီလဲန့ၣ် ခီပညီ အဂဲၤဆီကလဲၤအိၣ် တ ဂ့ၤဆီကလဲၤဘၣ်ဒီး တဘၣ်ဆီကလဲၤဘၣ်. လဲၤခါလဲၣ်လၢဆိကမိၣ်အံၤ တၢ်လၢနံၣ်လၢအပူၤကွံာ်န့ၣ်ဒီး တၢ်တဂ့ၤတၢ်တဘၣ်, တၢ်တလၢထီၣ် တၢ်တပှဲၤထီၣ် တၢ်တစ့တဘၣ်ဒ်လဲၣ်ကလဲၣ်, အန့ၣ်ခါန့ၣ်ဒီး ပကဆီကလဲၤက့ၤဧါ, ဆီကလဲၤလၢအဂ့ၤလၢအဘၣ် မ့ၢ်ကလဲၤခါလဲၣ်လၢ အဂ့ၤလံ ဘၣ်လံ မုာ်လံ ဖီလံန့ၣ်ဒီး တဘၣ်ဆီကလဲၤလၢၤဘၣ်. ဘၣ်မၤဂ့ၤထီၣ်က့ၤဒီး ဆီကလဲၤက့ၤလၢ မၤဂ့ၤမၤဘၣ် မၤဂ့ၤမၤကွၢ်ထီၣ်က့ၤအီၤ, အန့ၣ်ခါန့ၣ် အဂ့ၤဆီကလဲၤလၢအဂ့ၤပာ်, မ့ၢ်ယတၢ်လၢအဂ့ၤဒီး ပမၤဂ့ၤ ဒ်ဂ့ၤဒီးဆူမဲာ်ညါနၤက့ၤ, မ့ၢ်ဒ်န့ၣ်, အန့ၣ်တၢ်အိၣ်တၢ်ဆိး ပအိၣ်ဆိးမုၢ်ဆ့ၣ်ဂီၤန့ၣ် ပဘၣ်ဆီကလဲၤတၢ်ဟူးတၢ်ဂဲၤ လၢအဂ့ၤအဂ့ၤကိးမုၢ်ဆ့ၣ်ဂီၤဟါ, အန့ၣ်တၢ်ဆၢကတီၢ်လၢတၢ်တနံၤညါအံၤ, နီၢ်ဒီးဆိကမိၣ် လီၤစးလၢအပူၤကွံာ် တၢ်တလၢထီၣ်တၢ်တပှဲၤထီၣ်ဒံးဘၣ်ဧါ, ပကဆီကလဲၤက့ၤ လဲၤခါလၢထီၣ်ပှဲၤလၢအဂ့ၤဂ့ၤဒီး ပဘၣ်မၤဂ့ၤ မၤဂ့ၤမ့ၢ်တသ့ဧါဒီး ပဘၣ်ကတီၤတၢ်အဂ့ၤ, အိၣ်ဝဲမ့ၢ်ပျဲ အိၣ်ဝဲအလီၢ်အကျဲန့ၣ်ဂ့ၤလံနီၤ. အန့ၣ်န့ၣ် ဒီးတၢ်တမံၤဂ့ၤ ပကဲပှၤကူပှၤကညီဒီး တၢ်လၢထီၣ်ပှဲၤထီၣ် အဂၤကအိၣ်လၢထီၣ်ပှဲၤထီၣ်ခဲလၢာ်ခဲဆ့ဒီးတသ့က့ဘၣ်နီၤ. ပကအိၣ်ဒီးတၢ်မုာ်တၢ်လၢထီၣ်ပှဲၤထီၣ်ထီဘိ ဒီးတသ့ဒံးက့ဘၣ်. ဘၣ်ဘျီပအိၣ်လၢတၢ်လီၤအုၣ်လီၤစၢၤထီဘိဒီးတသ့က့ဘၣ်နီၤ. အိၣ်ဝဲဒၣ်လၢအဂၤ တၢ်ဟူးတၢ်ဂဲၤလၢပကစၢ်ဒၣ်ဝဲတဂၤဒီးတဂၤ တဂၤဒီးတဂၤနီၤ. တဲက့ၤနၤလၢတၢ်ဟူးတၢ်ဂဲၤစကဲးစဝး တၢ်လၢတၢ်ဂ့ၤတၢ်ဘၣ် တၢ်လၢအလိၣ်ဒိၣ်လၢတၢ်အိၣ်တၢ်ဆိးန့ၣ် လၢပအိၣ်မုာ်အိၣ်ခုၣ်အိၣ်စ့အိၣ်ဘၣ်ကိးမုၢ်ဆ့ၣ်ဂီၤဟါန့ၣ်နီၤ မ့ၢ်ဝဲဒၣ်လၢ ပအိၣ်ဒီးတၢ်ဘူၣ်တၢ်ဘါ အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်စံၣ်ခီတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ မ့မ့ၢ်လၢ သိကၠီၣ်တဲၣ်န့ၣ် ပကတဲဒီး ပကိးလၢ จริยธรรม จริยธรรม န့ၣ် ခီပညီဝဲဒၣ်လၢ တၢ်ဂ့ၤလၢတၢ်ဟူးတၢ်ဂဲၤ တၢ်စကဲးစဝးလၢအဂ့ၤန့ၣ် တၢ်ဟူးတၢ်ဂဲၤ တၢ်ဆိမိၣ်တၢ်ဆိကမိၣ်လၢတၢ်လီၤစုလီၤခီၣ်ကိးမံၤကိးကးလၢအဂ့ၤန့ၣ် ပဂ့ၤလၢပအဂၤ မၤဖျါထီၣ်တၢ်အဂ့ၤ, ဃီဃီဒီးပဘၣ်ဆူၣ်လီၤတၢ်အဂ့ၤ, ဟ့ၣ်လၢတၢ်အဂ့ၤခါန့ၣ်န့ၣ် အမဲထီၣ်လၢအဂ့ၤန့ၣ် အဂံၢ်စဲးလီၤကျၢၤကျၢၤ, ပမ့ၢ်ထိၣ်သတြီၤဒ်သိးစ့ၣ်န့ၣ်နီၤ, စ့ၣ်န့ၣ် ပမ့ၢ်ဆူၣ်လီၤန့ၣ်နီၤ အဂံၢ်ကစဲးဝဲဒၣ် အဂံၢ်မ့ၢ်စဲးမ့ၢ်ကျၢၤဂ့ၤဒီးလၢကလံၤဟဲစိာ်ဂီၤဟဲဒ်လဲၣ်ကလဲၣ်ဒီး အဂၤကျၢၤ, အဂံၢ်မ့ၢ်သိၣ် အဂံၢ်မ့ၢ်တြးမး အန့ၣ်တၢ်ဂ့ၤတၢ်ဘၣ် စကဲးဂ့ၤစဝးဘၣ်ဒ်န့ၣ်ဒၣ်က့ၤ คุณธรรม จริยธรรม จริย နဂၤန့ၣ်နီၤ, အမ့ၢ် တမ့ၢ်အအိၣ်ဒီးပှၤ ပမ့ၢ်မၤဂ့ၤမၤဝါကတဲာ်ကတီၤဆူၣ်လီၤလၢအဂ့ၤဂ့ၤန့ၣ်လီၤ. အန့ၣ်အဂံၢ်မ့ၢ်စဲးလီၤမ့ၢ်ကျၢၤန့ၣ် ကဲတၢ်ဆံးတၢ်ကျၢၤ ပကီးတၢ်ဆံးတၢ်ကျၢၤန့ၣ် လီၤဆီဝဲဒၣ်လၢအိၣ်လၢပသူၣ်ပသး, သူၣ်ကျၢၤသးကျၢၤ သူၣ်ဂ့ၤသးဂ့ၤ, ခီခီဒီး တမ့ၢ်ထဲအိၣ်ထဲပှၤတဂၤ အိၣ်ထဲပှၤတကၠိဘၣ်, အိၣ်ဒီးပှၤ အိၣ်ဒီးပကဃၢၤ ပှၤခိၣ်ပှၤဃၢၤ ဒီးပုၢ်ဒီးဝဲၢ်, ခီခီဒီး ပဖိပလံၤ ဖိဒံဖိသၣ်လၢခံလၢခံ, ဒီးဃ့န့ၢ်ဝဲဖီၣ်န့ၢ်ဝဲ, မၤလိာ်မၤဒိးကဲထီၣ်က့ၤတၢ် တၢ်ဆံးတၢ်ကျၢၤ, လၢအိၣ်စံၣ်အိၣ်ထီန့ၣ်လီၤ. အန့ၣ်ပကဘၣ်မၤဒ်လဲၣ်ကလီၤ. အိၣ်ဝဲဒၣ်ခဲလၢာ်ခဲဆ့န့ၣ် လၢအလၢထီၣ်ပှဲၤထီၣ်န့ၣ် တဲက့ၤနၤ ခဲလၢာ်ခဲဆ့န့ၣ် 11 မံၤ, 11 မံၤ, အန့ၣ်ပကီး အဂၤ တၢ်အလိၣ်ဒိၣ်လၢတၢ်ဟူးတၢ်ဂဲၤစကဲးစဝး, တၢ်လၢတၢ်ဂ့ၤတၢ်ဘၣ်, ပကဘၣ် အဂၤကတီၤစၢၤလၢအသးန့ၣ် တၢ်လၢ ความรับผิดชอบ ခါန့ၣ် ခီပညီ ပကဘၣ် ဟးစးကတီၤ စကံၢ်စကီး ဒ်သိးညီအကဲပှၤတၢ်မၤကိးဂၤန့ၣ် တၢ်လၢတၢ်ဂ့ၤတၢ်ဘၣ် ဒ်သိးတၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ်န့ၣ် တမ့ၢ်ပတၢ်တဂၤဒီတဂၤဘၣ်. နကတီၤတဂၤတဂၤန့ၣ် နအိၣ်ဆိဘၣ်နအိၣ်ခံဂၤနီၤ နကတီၤတဂၤ အဝဲဂၤတကတီၤဘၣ်န့ၣ် နအိၣ်စကံၢ်စကီး တမုာ်တခုၣ်တလၢထီၣ်ပှဲၤထီၣ်ဒံးဘၣ်. ပကဘၣ်ကတီၤ ဒ်သိး ကဲပတၢ်မၤကိးဂၤ, တၢ်လၢတၢ်ဂ့ၤတၢ်ဘၣ်တၢ်သိၣ်တၢ်သီန့ၣ် ပဘၣ်ကတီၤကိးဂၤ, အိၣ်စ့ၢ်ကီးအါဒံအါဂၤ မၤဘူၣ်တၢ်မၤတဂၤ, အဝဲတအူတမၤဘူၣ်, ဟီၣ်ကီးဒီးတၢ်ဖံးတၢ်မၤ လၢအဂ့ၤလၢအဘၣ်မၤ တဂၤခံဂၤ အဝဲအူတမၤ အဒ့ၣ်ဒီး နအိၣ်မုာ်အိၣ်ခုၣ်ဒီး အကျဲတအိၣ်က့ၤဘၣ်, နဘၣ်မၤစ့ၢ်ကီး, မၤစ့ၢ်ကီးပြီပြီပြီဃူဃူဖိးဖိး တၢ်လၢနအိၣ်ဒီးတၢ်စကံးစ့ၢ်ကီးန့ၣ်ဒီး ပဘၣ်မၤဒ်လဲၣ်, ပကအကဲဒ်သိးပတၢ်မၤကိးဂၤန့ၣ်, တၢ်ဂ့ၤတၢ်ဘၣ်, တၢ်ဘူၣ်တၢ်ဘါ, တၢ်လၢတၢ်တပှဲၤထီၣ် ကအိၣ်ဝဲဒၣ်လၢပတၢ်အိၣ်တၢ်ဆိး မ့ၢ်ဝဲဒၣ်လၢပဂၤမၤစကံးစ့ၢ်ကီး, အကဲတၢ်လၢပဘၣ် รับผิดชอบ ကိးဂၤဖး, စကံးစ့ၢ်ကီး အန့ၣ်တၢ်လၢထီၣ်ပှဲၤထီၣ် တၢ်ဒိၣ်ထီၣ်ထီထီၣ်စ့ဝဲဒၣ်, အန့ၣ်တၢ်တခါမံၤနီၤ. ပအိၣ်အါဒံအါဂၤလၢတၢ်ဂ့ၤတၢ်ဘၣ်န့ၣ် ခံမံၤတမံၤန့ၣ် ပအိၣ်ဒီးတၢ်လိၣ်တၢ်တီ ความซื่อสัตย์ ซื่อสัตย์สุจริต တၢ်လၢတၢ်လိၣ်တၢ်တီခါန့ၣ်, နအိၣ်ဒီးအါဂၤန့ၣ် နဘၣ်လိၣ်လီၤ. နကတီၤတၢ်ဂ့ၤတၢ်ဘၣ် ဒ်သိးတၢ်ဘူၣ်တၢ်ဘါတၢ်န့ၣ်ဒီး အိၣ်ဒီးတၢ်လိၣ်တၢ်တီ, နကူၣ်လီၤသး လီၤလီၤသး, တလိၣ်လီၤသး တတီလီၤသးဘၣ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်. လဲၤစံၣ်လဲၣ် လဲၤတီလဲၣ် တၢ်အိၣ်တၢ်ဆိး, ပှၤကညီအိၣ်ဒီးတၢ်လိၣ်တၢ်တီ, တကူၣ်လီၤသး တလီၤလီၤသး, တအိၣ်ဒီးတၢ်တဂၤ ယကူၣ်လီၤသး တဲကူၣ်လီၤသးဘၣ်နီၤ, လိၣ်လိၣ်တီတီလီၤသးန့ၣ် အန့ၣ်တၢ်လိၣ်တၢ်တီန့ၣ် မ့ၢ်အိၣ်တဂၤန့ၣ်ဘၣ်ဘျီ တၢ်တလိၣ်ဘၣ်ဂ့ၤဂ့ၤ, မ့ၢ်ဒ်နဘၣ်လိၣ်ဒီးနကစၢ်န့ၣ် မ့ၢ်ဒ်နကစၢ်န့ၣ် နဘၣ်လိၣ်ဒီးနကစၢ်ယီၤ, ဘၣ်ဂၤ ဆိကမိၣ်တၢ်တကး မၤတကးကဲး, ဆိကမိၣ်တကးကဲး မၤတကးကဲး, တဲတကးကဲး မၤတကးကဲး အန့ၣ်ခါန့ၣ် ဒ်သိးနတလိၣ်ဒီးနကစၢ်ဘၣ်က့ၤ, နဘၣ်လိၣ်, စးကဟဲထၢၣ်လၢဟဲလိၣ်ဂီၤန့ၣ် ဟဲထၢၣ်ကနၣ်ဒီးတၢ်သိၣ်တၢ်သီလၢဂီၤနီၢ်ခုဧါ ယဲၢ်နၣ်ရံၣ်ဘၣ်ဟဲထၢၣ်ဧါ, တုၤလၢတၢ်ဆၢကတီၢ်စပှၤတၢၢ်ယဲၢ်နၣ်ရံၣ် တဟဲထၢၣ်ဃုနၣ်ရံၣ် တဟဲထၢၣ်လၢနွံနၣ်ရံၣ်ဃိးနၣ်ရံၣ် အန့ၣ်န့ၣ် ဒ်သိး နတလိၣ်ဒီးနကစၢ်က့ၤဘၣ်, အန့ၣ်နဘၣ်လိၣ်, အန့ၣ်တၢ်လိၣ်တၢ်တီန့ၣ် အကဲ စကဲဂ့ၤစဝါဘၣ်လၢ အိၣ်ဒီးပှၤတမံၤဒီးက့ၤ, အန့ၣ်ပဘၣ်လိၣ်, လီၤဆီပဒၣ်အိၣ်အါဒံအါဂၤန့ၣ် ဘၣ်လိၣ်ဘၣ်တီဒ်ရၤဒီးကဲဒီး အန့ၣ်ခံမံၤခံကၢ်လံနီၤ, သၢမံၤသၢကၢ်န့ၣ် တၢ်အိၣ်စကံးစကီး စကဲစဝါလၢအဂ့ၤလၢအဘၣ်န့ၣ် ပကဘၣ်အိၣ်ဒီးတၢ်ခီၣ်ထံးတၢ်ခီၣ်လိၤ, การมีเหตุมีผล มีเหตุมีผล, တၢ်ကီတၢ်န့ၣ် အခီၣ်ထံးအိၣ် အကၠီခံကဘၣ်အိၣ်, တၢ်ကီမံၤကီတၢ်ကအိၣ်ဝဲဒၣ်လၢတၢ်ဆံးတၢ်ကျၢၤလၢတၢ်လီၤတံၢ်လီၤဆဲး မ့ၢ်ဝဲဒၣ်တၢ်ခီၣ်ထံးတၢ်ခီၣ်လိၤ တဲတၢ်မံၤဂ့ၤဂ့ၤန့ၣ် တကးဂ့ၤ အခီၣ်ထံးခီၣ်လိၤကဘၣ်အိၣ်, မၤတၢ်တမံၤဂ့ၤကးဂ့ၤ အခီၣ်ထံးခီၣ်လိၤကဘၣ်အိၣ်, တၢ်ဆိမိၣ်ဆိကမိၣ် ကိးမံၤကိးကၢ် အခီၣ်ထံးခီၣ်လိၤကဘၣ်အိၣ်ဝဲဒၣ်, အန့ၣ်တၢ်ခီၣ်ထံးခီၣ်လိၤန့ၣ် ความมีเหตุมีผล လီၤဆီဝဲဒၣ်ပတအိၣ်အါဒံအါဂၤဒီး နတဲဒၣ်တမံၤဂ့ၤကးဂ့ၤ လၢမ့ၢ်ပစူၢ်နၤပနာ်နၤ တၢ်လီၤတံၢ်လီၤဆဲးမ့ၢ်အိၣ်န့ၣ် အခီၣ်ထံးခီၣ်လိၤမ့ၢ်အိၣ်နီၤ, အန့ၣ်ဒီး အတကဲထီၣ်တၢ်အဂၤလီၤအုၣ်လီၤစၢၤဘၣ်, တကဲထီၣ်တၢ်လိာ်ကမံလိာ်ကမၣ်ဘၣ်, မ့ၢ်ယအိၣ်ဒီးခီၣ်ထံးခီၣ်လိၤလီၤတံၢ်လီၤဆဲးဒီး တၢ်လီၤတံၢ်လီၤဆဲးန့ၣ် ခီပညီ ကဘၣ်အိၣ်ဒီးအခီၣ်ထံးခီၣ်လိၤ, ခီၣ်ထံးခီၣ်လိၤမ့ၢ်အိၣ်ဒီးလီၤတံၢ်လီၤဆဲး, ခီၣ်ထံးခီၣ်လိၤမ့ၢ်တအိၣ်ဒီးတလီၤတံၢ်လီၤဆဲးဒံးဘၣ်. အန့ၣ်တၢ်စူၢ်တၢ်နာ်ကိးမံၤကိးကၢ်နီၤ, နမ့ၢ်စူၢ်နမ့ၢ်နာ်တၢ်တမံၤဂ့ၤတကးဂ့ၤ, နဘၣ်ဃုခီၣ်ထံးခီၣ်လိၤခီဆၢ, အမ့ၢ်နီၢ်ကွၢ် တမ့ၢ်နီၢ်ကွၢ်, နတၢ်စူၢ်တၢ်နာ်တမံၤဂ့ၤတကးဂ့ၤ, အန့ၣ်နဘၣ်ဆိကမိၣ်လၢအခီၣ်ထံးခီၣ်လိၤ, တၢ်လီၤတံၢ်လီၤဆဲးအစိအစၢ်န့ၣ်, အစိအစၢ်အခီၣ်ထံးခီၣ်လိၤ, မ့မ့ၢ်ယ အဂၤအိၣ်ဒီးတၢ်နာ်ကလီ အိၣ်ဒီးတၢ်စူၢ်လၢပတဲတီၢ်လၢသးတတီတုၤတီတုၤ အခီၣ်ထံးတအိၣ်ခီၣ်လိၤတအိၣ်အန့ၣ်ခါန့ၣ် တလီၤတံၢ်ဒံးဘၣ်. အန့ၣ်နီၤ, တၢ်အိၣ်စကံးစကီး ဟီၣ်ကီးတၢ်ကိးမံၤကိးကၢ် ကဘၣ်အိၣ်ဒီးခီၣ်ထံးခီၣ်လိၤလီၤတံၢ်လီၤဆဲးနီၤ တဲလၢသးလၢတၢ်ခီၣ်ထံးခီၣ်လိၤ အန့ၣ်သၢကၢ်တကၢ် လွံၢ်ကၢ်တကၢ်ဒ်န့ၣ် ပအိၣ်စကံးစကီးအါဒုအါဂၤန့ၣ် ပကဘၣ်အိၣ်ဒီး ပသ့ၣ်ညါပှၤဘျုး လီၤခီခီဒီး ပကဘၣ်မၤဘျုးက့ၤပှၤ ความกตัญญูกตเวที တၢ်လၢတၢ်အိၣ်တၢ်ဆိးန့ၣ် ပအိၣ် ပကစကဲဂ့ၤစဝးဘၣ်နီၤ, คุณธรรมจริยธรรม လီၤဆီကဒါတၢ်အိၣ်စ့ၢ်ကီးန့ၣ် ပကဘၣ်သ့ၣ်ညါလၢသးတၢ်ဘျုး, ဘၣ်ယူးယီၣ်ဘၣ်ဖးကဲ, လီၤဆီဝဲဒၣ်လၢပာ်မံပာ်ပှၢ်, ဘူးကတၢၢ်တုၤမ့ၢ်ဝဲဒၣ်လၢပမိၢ်ပပၢ်, တၢ်လၢမိၢ်လၢပၢ်န့ၣ်ဒီး လုၢ်ဒိၣ်ကွၢ်ကဲပှၤ, ပကဘၣ်သ့ၣ်ညါက့ၤအဘျုး, နဂၤလဲၣ်သ့ၣ်ညါမိၢ်ပၢ်ဘျုး, နဂၤလဲၣ် မၤဘျုးက့ၤမိၢ်ပၢ် အန့ၣ် အคุณธรรมလၢ ความกตัญญูกตเวที ဂ့ၤအိၣ်လံ. နဂၤမ့ၢ်တသ့ၣ်ညါမိၢ်ပၢ်ဘျုးဘၣ်, တမၤဘျုးမိၢ် မၤဘျုးပၢ်ဘၣ်ဒီး ဒ်သိးအကဲပှၤလၢ အတၢ်ဂ့ၤတၢ်ဘၣ်တအိၣ်ဒံးဘၣ်. တၢ်လၢမိၢ်လၢပၢ်န့ၣ် အကဲပှၤလၢ ပမ့ၢ်ထိၣ်သတြီၤဝဲဒၣ်လၢ လၢပူၤထးပူၤန့ၣ် ဒ်သိးလၢထူၣ်လၢယွၤကွၢ်, မ့ၢ်တဲ พระพุทธเจ้า န့ၣ် တဲဝဲဒၣ် အကဲพระอรหันต์ တဂၤယံၤ พระอรหันต์ในบ้าน ခီပညီဒိၣ်ကျါ လၢလုၢ်ဖိထါဖိအိၣ်ကဒီး စလၢကလဲၤမၤဘူၣ်ဃိၣ်မၤဘါဝၣ်န့ၣ် ဘၣ်ဘူၣ်ဃိၣ်ဘါဝၣ်န့ၣ် နဘၣ်အဂၤဘူၣ်မိၢ်ဘါပၢ်ခါဆၢဒီး အန့ၣ်န့ၣ် ယလၢလဲၤဘူၣ်ဃိၣ်ဘါဝၣ်န့ၣ် ဘၣ်ဘူၣ်ဃိၣ်ဘါ ဘၣ်ဘၣ်ညါလဲၣ် ဘၣ်ဘူၣ်မိၢ်ဘါပၢ်တဝံၤဒီး အန့ၣ်န့ၣ် ခီပညီ အကဲပှၤလၢအလိၣ်ဒိၣ် ပှၤလၢအစိကမီၤဒိၣ် အန့ၣ် ပဘၣ်အိၣ်ဒီးတၢ်သ့ၣ်ညါဘျုး, တမ့ၢ်ထဲပမိၢ်ပပၢ်တဂၤဘၣ်, တဂၤခံဂၤအံၤဘၣ်. နဂၤလဲၣ်လၢအကဲဘျုးကဲဖှိၣ်, အစိစ့ၣ်စိကမီၤအိၣ် အဘျုးအဖှိၣ်ဒီးပှၤန့ၣ် ပဘၣ်နီၣ်ဘၣ်အီၤထီဘိ, မ့ၢ်စရၣ် မ့ၢ်စမါ မ့ၢ်တူၣ်စီခါ ครูบาอาจารย์ ပှၤတဂၤဂ့ၤတဂၤဂ့ၤ မ့ၢ်တဲလၢဂီၤမီၢ်စ့ၢ်ကီး ကတၢထူၣ်လၢအဂၤတၢ်ဖိဃံဖိဃာ် တၢ်ဖိဃံဖိဃာ်ဘၣ်မံဘၣ်ကၢ်ညါ အဘျုးအိၣ်ဒီးပှၤ, ဒ်သိးလၢညါလၢခံလၢပျၢၤကၢ် ဒ်သိးပနာ်တၢ်တီကစ့ၢ်ကဆီန့ၣ်ညီနီၤ, အန့ၣ် ပနာ်န့ၣ် အဘျုးအိၣ်ဒီးပှၤရၣ်နီၤ လၢခံလၢပျၢၤ မ့ၢ်ယၤတခဲန့ၣ် အဘျုးတပီၢ်အိၣ်ဒီးပှၤညီနီတက့ၢ်လၢၤဘၣ်, လၢခံလၢပျၢၤန့ၣ် ပကိးလၢ အီၣ်ဘၣ်မ့ၤအီၣ်ဘၣ်ထံန့ၣ် ပနာ်ထု လီၢ်ကံၣ်လၢပနာ် ပှၤညီန့ၣ် အိၣ်ဝဲဒၣ်ဒီး ကံၢ်ဝဲဒၣ်စုကီးဝဲကလါ, အန့ၣ်လၢခံလၢပျၢၤလၢညါန့ၣ်, ခီခီဒီးတုၤလၢကဆီန့ၣ် ကီးဝဲကလါကံၢ်ဝဲစုက့, အန့ၣ်ဒီးကိး ความกตัญญู တကးကၠီ, အန့ၣ်ပသ့ၣ်ညါက့ၤတၢ်ဘျုးန့ၣ် သ့ၣ်ညါ, နဂၤလဲၣ်လၢအဘျုးအိၣ်ဒီးပှၤဒီးတသးပ့ၤနီၣ်ဘၣ်, မၤဘျုးမၤဖှိၣ်က့ၤအီၤ, အန့ၣ် ဒီးတမံၤနီၤ, အန့ၣ်ဘၣ်ဃးလၢသ့ၣ်ညါပှၤဘျုးနီၤ ပခုဒီးတဘၣ်သးပ့ၤနီၣ်ပှၤဘျုးဘၣ်, နဂၤမၤဘျုးနၤလဲၣ်ဒီးတဘၣ်သးပ့ၤနီၣ်ဘၣ်နီၤ, အန့ၣ်လွံၢ်ကၠးတကး ယဲၢ်ကၠးတကးဒီးန့ၣ် တၢ်အိၣ်စကံအိၣ်စကီးဂ့ၤဂ့ၤ, တၢ်ဟူးတၢ်ဂဲၤ စကဲစဘၣ်လၢတၢ်အိၣ်တၢ်ဆိးန့ၣ် ပကဘၣ်အိၣ်ဒီးတၢ်ခု, မ့ၢ်လၢစိၤကတဲ ความอุตสาหะ วิริยะอุตสาหะ, မ့မ့ၢ်လၢပှၤကညီ ပကတဲပှၤကညီခုန့ၣ်မ့ၢ်နီၤ တၢ်ခုန့ၣ် ခုဖံးခုမၤ တၢ်နအိၣ်တၢ်ဆိး အိၣ်အါဒံအါဂၤအိၣ်စကံစကီးဒီး နကုၢ်ကွၢ်လီၤ, နတမၤတၢ်နီတမံၤ နအိၣ်စကီးဒီးပှၤတသ့နီတဂၤဘၣ်. ပှၤအိၣ်ဒီးနၤတမုာ် နအိၣ်ဒီးပှၤဒီးပတၢ်တမုာ်. အန့ၣ်ပကဘၣ်မၤစကံမၤစကီး လဲၤခါလဲၣ်လၢ ပမၤလၢ ပကစၢ်တဂၤစ့ဒီးမၤ, လဲၤခါလဲၣ်လၢပမၤစကီးစ့ဒီးမၤ, ဘၣ်မံဘၣ်စၢ် ပမၤတၢ်လၢသးတစ့ဘၣ် အိၣ်လီၤတၢ်မၤဘၣ်. ဘၣ်မၤတဂၤ, ဖီမုၣ်အတၢ်မၤ ဖီခွါအတၢ်မၤ, ပမိၢ်ပပၢ်အတၢ်မၤ ပဖိမုၣ်ဖိခွါအတၢ်မၤ, အန့ၣ်တၢ်မၤန့ၣ် အိၣ်ဝဲဒၣ်တမံၤတမံၤတကးတကး, အန့ၣ်ဘၣ်ခါခါဘၣ်မံဘၣ်စၢ်ဒီး မၤတၢ်လၢသးတစ့ဘၣ်ဒီး တဂၤဂၤမၤတၢ်ဝဲ, မ့ၢ်ကဘၣ်မံဘၣ်စၢ်ဒီးမၤတၢ်လၢသးစ့နီၤ, မိၢ်မၤတၢ်ဖိအစ့, ဖိမၤတၢ်မိၢ်အစ့, မၤတၢ်ပၢ်အစ့, ဖီမုၣ်မၤကွၢ် မၤတၢ်ဖီခွါစ့, ဖီခွါမၤတၢ်ဖီမုၣ်စ့, အအိၣ်မး, ဘၣ်မံဘၣ်စၢ် တဂၤဂၤဘၣ်မၤတၢ်ဝဲ မၤတၢ်လၢသးတစ့ဘၣ်. မ့ၢ်ကမၤတၢ်စ့ဘၣ်ဘျီတကြၢးဘၣ် အိၣ်ဒၣ်က့ၤ, ဒ်သိးအဒိဒ်သိးတၢ်ဘုတၢ်ထး အကဲဖီမုၣ်အတၢ်မၤ ဘုတၢ်ထးတၢ်, နကမၢဖီခွါဘုတၢ်ထးတၢ်က အစ့ဧါပတဲ, အစ့, မ့ၢ်ကဘၣ်မံမံကန့ၣ် အစ့မ့ၢ်တကြၢးဘၣ်မး, အတမ့ၢ်တၢ်မၤဘၣ်မး, ကူနံၤ, ကူနံၤန့ၣ် နံၤန့ၣ် ဖီမုၣ်အတၢ်မး, ဖီခွါကကူနံၤ, အကြၢးက တမ့ၢ်ဘၣ်, တမ့ၢ်အဂ့ၢ်ဘၣ်, တမ့ၢ်အကျိၤဘၣ်. ဘၣ်မနုၤတမ့ၢ်အဂ့ၢ် တမ့ၢ်အကျိၤ, တၢ်မၤန့ၣ်ဒ်န့ၣ်က့ၤ, ဘၣ်မနုၤတမ့ၢ်အဂ့ၢ် တမ့ၢ်အကျိၤဒီး ပမၤဒီး ပမ့ၢ်တဲအစဲးဧါဒီးအစဲး, မ့ၢ်ကဒီးပကြၢးဧါ အဘၣ်, အတကြၢးတဘၣ်ဘၣ်. အန့ၣ်ဘၣ်မနုၤမ့ၢ်တကြၢးတတၢ်ဘၣ်ဒီး တမၤဘၣ်. လၢခံလၢပျၢၤန့ၣ် ပဒုးဝဲကိးမံၤကိးကၢ်နီၤ, လဲၤခါလဲၣ် ဖိမုၣ်ဂ့ၤမး ယီတၢ် ယီစံနးဖှၣ်ဘိ လဲၤဃုအီၣ်ဃၣ်အီၣ်ခးအီၣ်တၢ်, အန့ၣ်တမ့ၢ်ဖိမုၣ်တၢ်မၤ, ဖိမုၣ်တၢ်မၤလၢလၢဒၢလၢလၢၢ်ဖီမ့ၢ် မ့ၢ်ဘုတၢ်ထါတၢ် အန့ၣ် တမံၤတမံၤန့ၣ် အဝဲဒၣ်ဝဲနီၤ, အန့ၣ် ဘၣ်မနုၤဘၣ်စၢ်မၤတၢ်လၢသးစဲ, ဘၣ်မနုၤဘၣ်စၢ်မၤတၢ်လၢသးတစဲဘၣ်, မ့မ့ၢ်လၢညါလၢခံလၢပျၢၤန့ၣ် အဂၤအိၣ်ဒၣ်ဝဲတမံၤတမံၤန့ၣ် ကလီၤတံၢ်လီၤဆဲး, မ့ၢ်ယတခဲန့ၣ် ဘၣ်မနုၤဘၣ်စၢ်မၤတၢ်လၢသးစဲတနီၤလံ, မ့ၢ်ယဒီးဘၣ်မၤလၢအကြၢးကီကၠီ, လၢအကြၢးဘၣ်တၢ်ဘၣ်, အန့ၣ်ပဘၣ်မၤတၢ်ကိးဂၤ, ပဘၣ်ခုဘၣ်ဖံးဘၣ်မၤကိးဂၤ, မၤတဂၤတဂၤဒၣ်ဝဲလၢ ဂၤတၢ်ဖံးတၢ်မၤဟ့ၣ်လၢ ကူကူလၢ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 ပှဲၤပှဲၤန့ၣ်မ့ၢ်နီၤ, အန့ၣ်န့ၣ် ယဲၢ်ကၠးတကၠးဒီး, ယဲၢ်ကၠးတကၠး, ဃုကၠးတကၠးဒီးန့ၣ် တၢ်ဃူတၢ်ဖိး တၢ်ဂ့ၤတၢ်ဘၣ်လၢပအိၣ်စ့ၢ်ကီးစ့ၢ်ကီး ความสามัคคี, สามัคคี န့ၣ် ခီပညီတၢ်ဃူတၢ်ဖိး, တၢ်ဃူညါဒီး ဃူလၢတၢ်ဖံးတၢ်မၤ ဃူလၢတၢ်လီၤစုလီၤခီၣ်, ဖံးစၢၤလၢအသး မၤစၢၤလၢအသး ဃီဃီဒီးတၢ်ကိးမံၤကိးကၠးလၢအကဲထီၣ်တၢ်လၢအဂ့ၤတလၢအဘၣ်န့ၣ်ညါ စကဲစဝါ, အန့ၣ်ခီပညီ ပကဘၣ်မၤစၢၤလၢအသး မၤစ့ၢ်ကီးစ့ၢ်ကီး အကဲထီၣ်တၢ်ဂ့ၤတၢ်ဘၣ်စ့ၢ်, နမၤဂၤတဂၤဒီး တၢ်ဂ့ၤဆံးဂ့ၤလဲၣ်နီၤ, တၢ်လၢထီၣ်ပှဲၤထီၣ်ဆံးထီၣ်လဲၣ် နမၤကွၢ်တၢ်တဂၤဒီး ဒ်သိးညီအတပကွၢ်ဆူၣ်အချ့တအိၣ်ဘၣ်န့ၣ် တၢ်ကတိၤန့ၣ် တၢ်ကတိၤဂ့ၤဆံးဂ့ၤလဲၣ် နတိၤတဂၤ နသ့ၣ်ညါတဂၤ နတိၤတဂၤ နတဲတဂၤ, ဒ်သိးညီပှၤကဃၢန့ၣ် မ့ၢ်တစူၢ်လူဖှီၣ်ဖှိၣ်ဘၣ် ပှၤကဃၢမ့ၢ်တထံၣ်ဝဲလၢအဂ့ၤဘၣ်န့ၣ် ဒ်သိးတဂ့ၤဒံးဘၣ်. အန့ၣ် ဘၣ်အိၣ်ဒီးအဒံးအဂၤဒီးက့ၤ အန့ၣ်တၢ်လီၤစုလီၤခီၣ်တမံၤဂ့ၤတဂ့ၤ ဃူဃူဖိးဖိး, တၢ်ကတိၤဃူဃူဖိးဖိး, ဟီၣ်ဃီဒီးတၢ်ဆိမိၣ်ဆိကမိၣ် ဆိမိၣ်ဆိကမိၣ်ဃူဃူဖိးဖိးလၢလၢပှဲၤပှဲၤကိးဒံကိးဂၤ, အန့ၣ်တၢ် ကိးမံၤကိးကၠး ပမ့ၢ်ဃူန့ၣ် ပမ့ၢ်ဃူန့ၣ်တၢ်ဘျီ တၢ်တကြၢးလၢ အကကဲထီၣ်နီတစဲးဒီး ကဲထီၣ်စ့ၢ်ဝဲဒၣ် တၢ်ဃၢဆံဃၢလဲၣ်ဖှံ, နမၤဂၤတၢ်တဂၤဒီး တၢ်ဖှံဆံဖှံလဲၣ် နမၤမၤဒီးဃၢ ပှၤသၢဆံမ့ၢ်လီၤဃူန့ၣ် စံးဒိးမီၣ်ကဲထီၣ်တၢ်စူၤန့ၣ် ဒ်သိးတဲ, အန့ၣ်န့ၣ် တၢ်ဃူန့ၣ် တၢ်ဃူန့ၣ်ဘၣ်ဘျီ ဆိကမိၣ်တၢ်ခါန့ၣ် တမ့ၢ်, န့ၢ်ဂၤတဲမ့ၢ် န့ၢ်ဂၤတဲမ့ၢ် ဒ်သိးညါမ့ၢ်စ့ၢ်ပှၤတုၤန့ၣ် စံးဒိးမီၣ်ကလီၤဒီး န့ၢ်ဂၤတဲဝဲဒၣ်တၢ်စူၤ တၢ်စူၤတၢ်ဂ့ၤကဲထီၣ်တၢ်စူၤစ့ၢ်ပှၤ အန့ၣ် ပက ပမ့ၢ်ဃူမ့ၢ်ဖိးနီၤ အန့ၣ်ကဲပုၢ်ကဲဝဲၢ်ကဲကမီၤကဲစ့ၢ်ကီး ဒီပုၢ်ဝဲၢ်ခွါ ပမ့ၢ်ဃူဘီထီၣ်စ့ၢ်ကီးစဲးဖျၢၣ်ထူန့ၣ် မၤဘူၣ်တၢ်ဃူဃူဖိးဖိး န့ၢ်ဘူၣ်ပှၤ ဒီးစံၣ်ဒီးဃီၤ တၢ်ဃူခဲလၢာ်န့ၣ် မ့ၢ်ဃူန့ၣ်ကဲထီၣ်တၢ်မုာ်တၢ်ခုၣ်တၢ်လၢထီၣ်တၢ်ပှဲၤထီၣ် ကိးမံၤကိးကၠးလၢ ပမၤတၢ်တမံၤဂ့ၤကၠးဂ့ၤနီၤ ဒ်သိးမုၢ်ဆ့ၣ်ဂီၤ ပမၤတၢ်န့ၣ်မံၤမၤတၢ်န့ၣ်ကၠးလၢကဲထီၣ်န့ၣ်န့ၣ် ခီပညီပဃူလီၤစ့ၢ် န့ၢ်ဂၤမၤန့ၢ်ကၠး န့ၢ်ဂၤစ့န့ၢ်ကၠး မၤန့ၢ်ကၠး အန့ၣ်တၢ်ဃူန့ၣ် ကဲထီၣ်ဒီးပဃူပပိၤန့ၣ် မ့ၢ်ပပှၤတဲဝဲန့ၣ် တၢ်ဃူန့ၣ်ပိၤ, ပမ့ၢ်တဃူအီၤဒီးတပိၤဘၣ်န့ၣ် ဘၣ်သးဒ်န့ၣ်, အန့ၣ်ဃုမံၤတမံၤ ဃုကၠးတကၠးဒီး နွံမံၤတမံၤဒီးန့ၣ် ပကိးလၢတၢ်ဂ့ၢ်တၢ်ကျိၤ ความมีระเบียบวินัย တၢ်အိၣ်စ့ၢ်ကီးအိၣ်စ့ၢ်ကီး လၢအိၣ်ဒံးအါဒံးအါဂၤလၢတၢ်ဟူးတၢ်ဂဲၤစကဲစဝါမုၢ်ဆ့ၣ်ဂီၤဟါ, ပဘၣ်အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤလီၤ. မ့မ့ၢ်လၢထံလၢကီၢ်န့ၣ် အအိၣ်ဝဲကီးလၢ กฎหมาย กฎหมาย န့ၣ် ဒ်သိးအအံးဆွဲကွၢ်ဆွဲပှၤဒီထံဒီကီၢ်, တၢ်အံၤခါအံၤမၤဒ်အံၤအီၤ ဂ့ၤဒ်အံၤ, တၢ်အံၤခါတဂ့ၤမၤဘၣ် မ့ၢ်မၤလိာ်ကမၣ်န့ၣ် ပကဘၣ်မၤလိထိၣ်နၤဒ်န့ၣ်ဒ်န့ၣ်, အန့ၣ်အမၢလၢပှၤန့ၣ် အိၣ်ဒီးတၢ်ဂ့ၢ်တၢ်ကျိၤ အဘၣ်ဂ့ၢ်ဘၣ်ကျိၤ ဃီဃီဒီးဒ်သိး ပှၤကုၢ်ပှၤကညီန့ၣ် တစံၣ်တဃီန့ၣ် အိၣ်က့ၤမးနီၤ ပကိးကိးမူးဘၣ်အိၣ်တဝဲတစံၣ်တစံၣ်, ဃီဃီဒီး ဒ်သိးပှၤကူၣ်ပှၤကညီန့ၣ် တၢ်ဒုးတၢ်ထူန့ၣ် ထုးဘၣ်ကဲ ကဲဝံနၤတကးက့ၤအီၤ အံၤခါအံၤန့ၣ် ဘၣ် ပမၤမၢ ပမၢပမၤ, မၤဒ်အံၤ ပခီၣ်ခီၣ် ပကိးလၢခီၣ်ပฏิบัติ ခီၣ်ပฏิบัติန့ၣ်အံၤ ဂ့ၤမၤဂ့ၤမၤဂ့ၤမၤ, မၤဒ်အံၤ မၤဒ်အံၤ အံၤမံၤအံၤကၢ်, မ့ၢ်ခီၣ်ဟါမးကီးဒီး အိၣ်ဝဲဒၣ် ข้อห้าม ข้อปฏิบัติ ข้อห้าม န့ၣ် ခီပညီလၢ တၢ်ခါအံၤတၢ်ကြီ တၢ်ဒုးအီၤ တဂ့ၤမၤဘၣ်အီၤ, ဖိသၣ်ဟိတဂ့ၤမၤဘၣ်ဒ်အံၤဒ်အံၤ တၢ်ဒုးတၢ်ထူတမံၤတမံၤဒ်န့ၣ် ပကိးအကဲတၢ်ဂ့ၢ်တၢ်ကျိၤအမၢလၢပှၤကူပှၤကညီအိၣ်စကံၢ်စကီးလၢ အကဲတၢ်ယူးယီၣ်လၢသးဖးကဲလၢသး, ခီခီဒီး အဂၤ တၢ်ဂ့ၤမၤ တၢ်တဂ့ၤမၤဘၣ် တၢ်ဘၣ် တၢ်ဘၣ်ဂ့ၢ်ဘၣ်ကျိၤ, ဘၣ်မနုၤယၤဘၣ်ဂ့ၢ်ဘၣ်ကျိၤ အတဘၣ်သူၣ်ဘၣ်သးပှၤဘၣ် ကအိၣ်တနီၤက့ၤ, ဘၣ်မနုၤယၤဘၣ်သူၣ်ဘၣ်သးပှၤ, မ်ယၤတဘၣ်ဂ့ၢ်ဘၣ်ကျိၤဘၣ် ကအိၣ်တနီၤက့ၤ, ပကဘၣ်ဆိကမိၣ်လၢတၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤရၤနဂ့ၤလၢတၢ်ဘၣ်သး ပှၤကညီလၢခံလၢပျၢၤန့ၣ် မၤဒ်လဲၣ် မၤလၢဘၣ်ဂ့ၢ်ဘၣ်ကျိၤ, ဘၣ်မနုၤယၤတဘၣ်သးဘၣ်ဒီးဘၣ်နီတမံၤဧါ, ပှၤကညီတခဲဘၣ်မနုၤယၤမၤတၢ် မၢလၢအဘၣ်သးန့ၣ်, ပှၤလီၤတဘၣ်တၢ်ဂ့ၢ်တၢ်ဂ့ၤဧါဒီး ပဘၣ်ဂ့ၢ်တၢ်ဂ့ၢ် ဘၣ်ဂ့ၢ်ဘၣ်ကျိၤဘၣ်ဒီး တဆိကမိၣ်လၢ ကွၢ်လၢဘၣ်သး အနုၤမၢအကဲထီၣ်တၢ်ကိၢ်တၢ်ဂီၤ ကဲထီၣ်တၢ်လိာ်ကမံလိာ်ကမၣ် တၢ်ဆံၣ်စၢ်ဖးဒဲးရၣ် မ့ၢ်ဝဲဒၣ်မၤဒ်လဲၣ်လၢဘၣ်သး အန့ၣ်နမၤဒ်လဲၣ်န့ၣ် ဘၣ်မနုၤဘၣ်စၢ် အတဘၣ်ဘၣ်သး မ့ၢ်မ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဒီး ပဘၣ်ဟ့ၣ်လီၤသူၣ်ဟ့ၣ်လီၤသးတနီၤ, အန့ၣ်လီၤ. မၤဒ်လဲၣ်ဟ့ၣ်လၢအဘၣ်ဂ့ၢ်ဘၣ်ကျိၤရၣ်နဂ့ၤ တၢ်ဘၣ်သူၣ်ဘၣ်သး, အန့ၣ်လၢတၢ်အိၣ်တၢ်ဆိးစကံၢ်စကီးန့ၣ် ပဘၣ်အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ တၢ်ဒုၣ်တၢ်ထူတခီတနီၤ, မ့ၢ်ကြၢးဂ့ၢ်ခဲလၢာ်တဒုးတၢ်ဒီတမံၤ တထူတၢ်နီတမံၤ တမၤတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤနီတမံၤလၢၤဒီး ကဲထီၣ်က့ၤတၢ်လီၤအုၣ်လီၤစၢၤတလိၣ်တလးဒီးတၢ်ဖိဃံတၢ်ဖိဃၣ်ဘၣ်. တၢ်ဖိဃံဖိဃၣ်န့ၣ် အဂ့ၢ်အဂ့ၢ်အဂ့ၢ်အကျိၤ လၢတၢ်ဒုၣ်တၢ်ထူတအိၣ်နီတမံၤဘၣ်. ပကဲပှၤကူပှၤကညီ ပသူၣ်ထီၣ်သးထီၣ် ပကဘၣ်အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ တၢ်ဒုၣ်တၢ်ထူတၢ်ဘၣ် တနီၤဒီးက့ၤ အန့ၣ်ခဲလၢာ်ခဲဆ့ ပူၤဝဲဒၣ်ဒီး နွံမံၤတကး နွံမံၤနွံကးလံနီၤ ဃီမံၤဃီကးဒီးန့ၣ် အဂၤတၢ်ဟ့ၣ်လီၤလီၤသး ความเสียสละ တၢ်လၢပအိၣ်စကံၢ်စကီး မုၢ်ဆ့ၣ်ဂီၤဟါမုၢ်ဂၤ ပတပံၤပုၢ်နီၤ လၢတၢ်ဟ့ၣ်လီၤလီၤသးဒီး တၢ်တိစၢၤမၤစၢၤလီၤသး လၢခံလၢပျၢၤန့ၣ် ပမ့ၢ်ထိၣ်သတြီၤဒီးတၢ်လၢခံလၢပျၢၤဒီးတၢ်တီၢ်ခဲန့ၣ် တၢ်ဟ့ၣ်လီၤလီၤသးလၢညါန့ၣ်ရၣ်နီၤ, ဟ့ၣ်လီၤသူၣ်ဟ့ၣ်လီၤသး ဟ့ၣ်လီၤတၢ်ဆူၣ်တၢ်ချ့ တိစၢၤလီၤသး မၤစၢၤလီၤသး တၢ်ဆံးအီၣ်ပံာ်တၢ်ဒိၣ်အီၣ်နီၤ တၢ်ဒိၣ်ဒိၣ်ဆံးဆံးဘျီဒီးနီၤလီၤသး သူၣ်ကညီၤလီၤသး သးကညီၤလီၤသး တိစၢၤလီၤသး မၤစၢၤလီၤသး တၢ်ဖံးတၢ်မၤ တၢ်ဟူးတၢ်ဂဲၤ တၢ်ပိာ်တၢ်တဲ တၢ်သိၣ်တၢ်သီ သိၣ်လီၤသး သီလီၤသး ကနၣ်လီၤသး အန့ၣ်ဟ့ၣ်လီၤသူၣ်ဟ့ၣ်လီၤသး တၢ်အီၣ်န့ၢ်ဘၣ်တၢ်အီၣ်တၢ်အီဒီး ဒိၣ်ဒိၣ်ဆံးဆံးဒီး တၢ်နီၤလီၤသး န့ၢ်အီၣ်ဘၣ်ဒီးစံၣ်ဒီးဃီၤ ပတဲတၢ်ဟိတဒုထီၣ် ဒၢခိၣ်အဖျၢၣ်သၢဆံန့ၣ် စကုဖီလၢခံလၢပျၢၤန့ၢ်အတၢ်ဟိတဒုန့ၣ် န့ၢ်အီၣ်ဘၣ်ဒီးစံၣ် တၢ်ဆံးအီၣ်ပံာ်တၢ်ဒိၣ်အနီၤ တၢ်ဒိၣ်ဃီၣ် တီၢ်ခဲန့ၣ်တအိၣ်လၢၤဘၣ် န့ၣ်ဒီးလၢဘၣ်ဆါအီၤလီၤ. ဆိကမိၣ်ထဲကျိာ်လၢစ့ လၢညါဃၣ်ကျိာ်တအိၣ်စ့တအိၣ်အိၣ်စ့ တီၢ်ခဲကျိာ်တအိၣ်စ့တအိၣ်အိၣ်တစ့ဘၣ်. တၢ်ဟ့ၣ်လီၤလီၤသးတပီၢ်အိၣ်လၢၤ မၤကလဲၤမၤန့ၣ် တၢ်ဃံလီၤသးတပီၢ်န့ၣ်လၢ လၢညါဃၣ်လၢ မၤဒၢအမၤလီၢ်အမၤတၢ်ကိးမံၤကိးကၢ်နီၤ ဃံလီၤသးဒီး နညါလဲၤမၤယတၢ်မၤ လဲၤမၤလဲၤမၤစကံၢ်စကီး မၤဒီမၤကၣ် မ့ၢ်တီၢ်ခဲန့ၣ် ဘၣ်ငါဘၣ်ကၠီလဲခဲလၢာ်လီၤ. နတငါဘၣ် နတကၠီလဲဘၣ်ဒီး ပတမၤနးနီတဂၤဘၣ်. မ့ၢ်ဒ်တၢ်ဒီပုၢ်ဒီဝဲၢ် ဘၣ်တၢ်ဘၣ်ဘျီဒီပုၢ်ဝဲၢ်န့ၣ်အီၤ ဒီပုၢ်ဝဲၢ်တံၢ်သးန့ၣ်အီၤ မ့မ့ၢ်လဲၤမၤလီၤသးတၢ်ဃံကျိၣ်ဃံစ့ဒ်န့ၣ် အအိၣ်အီၤ ဆိကမိၣ်န့ၣ်အတအိၣ်ဘၣ်. အတမီၢ်န့ၣ် တၢ်ခဲန့ၣ် ဘၣ်မုာ်ကျိၣ်မုာ်စ့ကီးကဖး ကလဲၤမၤ မ့ၢ်ဒ်ပကဲပှၤကူပှၤကညီန့ၣ် ဆိကမိၣ် တလီၤအုၣ်လီၤစၢၤ တဘၣ်မၤလီၤအုၣ်လီၤစၢၤတမီၢ်န့ၣ်ညါဘၣ်. တၢ်ဒိၣ်ဒိၣ်ဆံးဆံးညါလဲၣ်ဒီးလီၤဘၣ် နမၤဒီးမၤစၢၤလီၤသးခီ တၢ်မၤလၢခံလၢပျၢၤန့ၣ် ခီပညီဒ်သိးလၢသူၣ်တုၤလီၤသးတုၤလီၤန့ၣ် တဆိကမိၣ်လၢယလဲၤမၤနတၢ် နကဘၣ်ဟဲမၤခိၣ်ခံဂ့ၤ ယတၢ်တဆိကမိၣ်ဝဲဘၣ် တဆိကမိၣ်ဘၣ်. ယလဲၤမၤ နတၢ်ဒီးပှၤလၢနတၢ်ဂ့ၤမၤဒီး ပတၢ်ချုးဒီး မ့ၢ်တချုးအတဲစ့ယဘၣ်နီၤ တၢ်ချုးဒီးမး ချုးဒီးလီၤဘၣ်မၤဒီးမၤ နဟဲတိစၢၤဂ့ၤစၢ် နဟဲမၤစၢၤဂ့ၤစၢ် နကတီၢ်ထဲစၢ် တဆိကမိၣ်ဘၣ်. မၤစၢၤဒီးမ်မၤစၢၤန့ၣ် ကဲတၢ်ဘူၣ်တၢ်ဘါလီၤတံၢ်လီၤဆဲးမုၢ်နီၤ အန့ၣ် တၢ်မ့ၢ်မအိၣ်ဒ်န့ၣ်ဒီး မုာ်မုာ်ခုၣ်ခုၣ်လီၤ လဲၤစံၣ်လဲၤဃီလဲၤတိစၢၤမၤစၢၤလိာ်သးဒ်န့ၣ်, အိၣ်ကးတၢ်ဆၢကတီၢ် ဟဲမၤစၢၤ တိစၢၤမၤစၢၤလိာ်သး အန့ၣ်ဒီးတၢ်မုာ်တၢ်ခုၣ်ခုၣ်ထီၣ်ဝဲဒၣ် တၢ်ဃူတၢ်ဖိး, အန့ၣ်ပကတၢ်ဟ့ၣ်လီၤလိာ်သးနီၤ. ခွံကၢ်တကၢ်န့ၣ် တၢ်အိၣ်စကံၢ်စကီး တၢ်အိၣ်တၢ်ဆိးလၢ ပကစၢ်ဒၣ်ဝဲတဂၤဂ့ၤဂ့ၤ အိၣ်လၢဒၢလၢလီၢ်ဂ့ၤဂ့ၤ, ပကိးလၢတၢ်သ့ၣ်ညါတၢ်မုာ်အီၤစုအီၤ, စကဲစဝါ ပကစၢ်တၢ်မုာ်လၢအိၣ်လၢတၢ်ကြၢးဘၣ်တၢ်ထါဘၣ် ความประหยัด มัธยัสถ์ တၢ်ประหยัดခါန့ၣ် တမ့ၢ်ပံဒံဘၣ်. ပှၤကညီလၢပံဒံန့ၣ် ပကတကိးလၢประหยัดဒံးဘၣ်. လၢประหยัดခါန့ၣ် ခီပညီ အဆူအီၣ်ဆွဲအီၤ မုာ်အီၣ်စုအီၤ တၢ်တမံၤဂ့ၤကၢ်ဂ့ၤ လၢအကြၢးဘၣ်တၢ်ဘၣ်န့ၣ် တမ့ၢ်အပူၤဂ့ၢ်ကွၢ်ဂ့ၢ်ဘၣ်. မၤတၢ်တမံၤဂ့ၤကၢ်ဂ့ၤ မၤမီၢ်ဘၣ်ထါဘၣ်ကြၢးဘၣ်တၢ်ဘၣ် လၢအကြၢးကီးန့ၣ်ညီနီၤ. မုာ်အီၣ်စုအီၤဒ်သိးကျိၣ်စ့န့ၣ် တမ့ၢ်ပံဒံမုာ်အီၤတဘူၣ်ဘၣ်. အန့ၣ်တမ့ၢ်ဒီးက့ၤ အန့ၣ်မ့ၢ်ဘၣ်မံမံဘၣ်ကၢ်ဒီး ဘၣ်မုာ်လၢအကြၢးဘၣ်တၢ်ဘၣ်, ကြၢးဘၣ်တၢ်ဘၣ် လၢအလၢထီၣ်ပှဲၤထီၣ်လၢ အဂၤတလီၤနးလီၤကျံ တလၢသၢသၢပီရါလဲၣ်, အန့ၣ်နီၤ. အန့ၣ်တၢ်အိၣ်တၢ်ဆိးလၢပအိၣ်ဆ့ပဟါန့ၣ် ပဘၣ်မုာ်အီၣ်စုအီၤတၢ် ဆၢမံတၢ်ဆၢမိၣ်တၢ်သိၣ်တၢ်သီ ဖးရးဒိၣ်မး. အန့ၣ်ခွံကၢ်တကၢ် အမံၤ 10 န့ၣ် ความยุติธรรม တၢ် ยุติธรรม န့ၣ် ဒ်သိး မ့ၢ်တဲလၢ ความซื่อสัตย์ မူခီန့ၣ် တၢ်လိၤတၢ်တီန့ၣ် မ့ၢ်ပကဲလၢပှၤကညီဒီး တၢ်အကဲတၢ်လိၤတကၢ်က့ၤ လိၤတီတခါကၢ်က့ၤ ยุติธรรม န့ၣ် တၢ်ဘၣ် လိၤလၢအဘၣ် တၢ်ဘၣ်လၢအလိၤ တၢ်မ့ၢ်ဒီးတဲအမ့ၢ်, တၢ်တမ့ၢ်ဒီးတဲတမ့ၢ်ဘၣ်, တဲဒ်လဲၣ်မၤဒ်န့ၣ်, အန့ၣ် ခီပညီတၢ်ကြၢးတၢ်ဘၣ် ยุติธรรม လီၤ. ပှၤဂၤအံၤမၤလိာ်ကမၣ်တၢ်ဒ်အံၤ, တဲ ဘၣ်မၤဒ်အံၤ, အံၤခါန့ၣ် တမ့ၢ်လၢ ပှၤဂၤမၤတၢ်ဒ်အံၤ, အမၤလိာ်ကမၣ်တၢ် မီကၢ်အကျိၣ်အစ့အိၣ် တဲလၢအဘၣ်, တၢ်ခဲန့ၣ်ပှၤကညီန့ၣ် အဖးကဲပှၤလၢ ပှၤကိးလၢအခိၣ်ဒိၣ်နီၣ်ထီလၢ အတၢ်ဖံးတၢ်မၤလၢအကျိၣ်လၢအစ့, နကွၢ်ဒ်သိး တၢ်လိၤတၢ်တီခဲမ့ၢ်တအိၣ်လၢၤဘၣ်, ဒ်သိးလၢထံလၢကီၢ်န့ၣ် နမ့ၢ်ကွၢ်ဒီးခး နမ့ၢ်ကွၢ်တၢ်ဂီၤမူတၢ်ကစီၣ်န့ၣ် ဘၣ်ဘျီထံမး တၢ်အိၣ်တၢ်ဆိးတခဲန့ၣ် ความยุติธรรม တပီၣ်အိၣ်လၢၤ ပှၤလၢ အမၤလိာ်ကမၣ်တၢ် မီကၢ် အဂၤန့ၣ် ယศฐาบรรดาศักดิ์ န့ၣ်နီၤ, အဃိဒီးအကျိၣ်အါစ့စွါန့ၣ် ဘၣ်ဘျီမၤလိာ်ကမၣ်တၢ်ဒီး ဒ်သိး အတၢ်ပူၤဖျဲးန့ၣ် ပှၤလၢပှၤဖှီၣ်သ့ၣ်ညါသ့ တၢ်သ့ၣ်ညါတအိၣ်ဘၣ်တနီၤ တၢ်မၤလိာ်, တၢ်သ့ၣ်ညါန့ၣ်အိၣ်ကိးဂၤ မ့ၢ်ညါတၢ်မၤလိာ်တထီဘၣ် မၤလိာ်တပှဲၤထီၣ်ဘၣ်, အဃိဒီးကျိၣ်တအိၣ်စ့တအိၣ်ဘၣ်ဘျီ အတမၤတၢ်ဖံးတၢ်နီတမံၤဘၣ်, ဂဲၤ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 ကလဲၤဒီးကဲပှၤကညီလၢအမၤဖံးတၢ်မၤလိာ်ကမၣ်တၢ်, အန့ၣ်လီၤ ပကိး ความยุติธรรม တအိၣ်လၢၤ အအိၣ်ဘှဲၣ်ဘှဲၣ် အမၤသးဒ်န့ၣ် မ့ၢ်တၢ်သိၣ်တၢ်သီခါမ့ၢ်တအိၣ်ဘၣ်န့ၣ် အမၤခါန့ၣ် အကဲထီၣ်တၢ်ကိၢ်တၢ်ဂီၤ, ပှၤလၢမၤတၢ်လိာ်ကမံလိာ်မုၢ်ခုၣ်ထီၣ်ခုၣ်လီၤဒီး ကဲက့ၤပှၤလၢအဘၣ်ဒီး အန့ၣ်အီၤ တၢ်လိၤတၢ်တီခဲတအိၣ်လၢၤဘၣ်န့ၣ် လီၤအုၣ်လီၤစၢၤရၣ်, ပအိၣ်ပဆိးမုၢ်ဆ့ၣ်ဂီၤဟါ ပအိၣ်စံၣ်အိၣ်ဆိးဃီန့ၣ် ပကဘၣ်မၤတၢ်လိၤတၢ်တီ တၢ်မ့ၢ်ဒီးတဲမ့ၢ် တၢ်တမ့ၢ်ဒီးတဲတမ့ၢ်ဘၣ်, ပဘၣ်ယီၤဘျါလီၤစးလီၤက့ၤ, ဒီးတၢ်လိၤတၢ်တီ တၢ်အိၣ်စကံၢ်စကီး ပဘၣ်လိၤဘၣ်တီကီးက့ၤ, လီၤဆီဝဲဒၣ်ကဲတၢ်ခိၣ်ကဲနၢ်န့ၣ် ပဘၣ်ကျဲၤတၢ်တမံၤက့ၤဝဲ ကျဲၤလၢအလိၤလၢအတီ, တမ့ၢ်အံၤဂၤကပုာ်အံၤကဝဲၢ်, ကပုာ်ကဝဲၢ်ဂ့ၤဂ့ၤဘၣ် မ့ၢ်အလိၤကမၣ် မၤတၢ်လၢကလိၤမၤကမၣ်ဒီး အကလိၤကမၣ်လဲၣ်, နမၤတၢ်တဘၣ်ဒီး ဘၣ်သ့ၣ်ညါလီၤသးတဘၣ်ဘၣ် လီၤဘၣ်တိစၢၤမၤတိစၢၤ, တမ့ၢ်ဒီးမၤလိာ်ကမၣ်ကဲထီၣ်က့ၤတၢ်ဘၣ် ကဲထီၣ်တၢ်ဘၣ်ကဲထီၣ်က့ၤတၢ်ဂၤ လိာ်ကမၣ်တမ့ၢ်က့ၤဘၣ်, အန့ၣ်တၢ်လိၤတၢ်တီပကဘိး လၢအကတၢၢ် တဲနၤ 11 မံၤဒီး တၢ်အဲၣ်တၢ်ကွံ ความเมตตากรุณา ဘၣ်အိၣ်, အိၣ်မုၢ်ဆ့ၣ်ဂီၤဟါအိၣ်စကံၢ်စကီးန့ၣ် เมตตา န့ၣ်တၢ်အဲၣ်, တၢ်အဲၣ်မၢလၢပကဃၢၤန့ၣ် ဘၣ်မုာ်ဘၣ်ခုၣ်န့ၢ်မုာ်န့ၢ်ခုၣ် တၢ်အဲၣ်နီၢ်ကီၢ်လီၤ. ဃီဒီးတၢ်သးကညီၤ, ပကဘၣ်သးကညီၤလိာ်သး အဲၣ်လိာ်သး သးကညီၤလိာ်သး, တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါန့ၣ် ပမ့ၢ်အဲၣ်လိာ်သး သးကညီၤလိာ်သးန့ၣ် တၢ်မုာ်တၢ်ခုၣ်အိၣ်, မုၢ်ဆ့ၣ်ဂီၤတဘၣ်မၤအၢမၤသီလၢ တၢ်လၢတၢ်မၤအၢမၤသီလိာ်သး မၤဆံးမၤဆါမၤနးမၤကျံၤလိာ်သး ဘၣ်ဘျ့လိာ်သးန့ၣ် အခီပညီဝဲဒၣ်လၢ အဂၤတၢ်အဲၣ်တၢ်ကွံတၢ်သးကညီၤ သးကညီၤတအိၣ်လၢသူၣ်လၢသးလၢၤဘၣ်. တၢ်အဲၣ်မ့ၢ်အိၣ်လၢသူၣ်လၢသး တၢ်သးကညီၤမ့ၢ်အိၣ်လၢသူၣ်လၢသးန့ၣ် ခီ ခီပညီ တၢ်မၤအၢမၤသီလီၤသးတအိၣ်ဘၣ်. အိၣ်ထဲတၢ်တိစၢၤမၤစၢၤ အဲၣ်လီၤသးကွံလီၤသး တၢ်မုာ်တၢ်ခုၣ်ကအိၣ်မးလဲၣ် တီတဘၣ်. စၢဖှံအိၣ်ဆူၣ်အိၣ်ချ့ ပမုၢ်စၢဖှံဆူမဲာ်ညါနၤက့ ကိးဒံကိးဂၤ တၢ်ဆၢကတီၢ်လၢဝဲဒၣ်ပှဲၤဒၣ်ဒ်အံၤနီၤ. တၢ်ဘျုးနီၤ မုၢ်ဂၤဖါတံၢ်ဖံဖုနီၤ. ဒၢးစဲး မိၢ်စဲး ကွဲးစဲး ကၠီၣ်စဲး တၢ်စီတၢ်ဆှံဘၣ်ဃးတၢ်စိတၢ်ကမီၤ ဟ့ၣ်တုၤလၢစံာ်ဖိဃီဖိ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ် မုၢ်ဂၤဖါတံၢ်ဖံဖု လၢလာ်လၢထး လၢအဘူးလၢအဆံးကိးဂၤကိးတီၤ တဲက့ၤနၤဘၣ်ဃးလၢ တၢ်အိၣ်တၢ်ဆိး လီၤဆီဝဲဒၣ်တၢ်အိၣ်တၢ်ဆိး ပမုၢ်အီၤပတၢ်အိၣ်မူမုၢ်ဆ့ၣ်ဂီၤဟါ တၢ်ကိးမံၤကိးကၠးလၢပစံၣ်ခီစံၣ်ညါနၢ်ပၢၢ်ခီဖျိ မ့ၢ်ကၠးလၢတၢ်နၢ်ပၢၢ်တၢ်ခီဖျိ တဂၤတဂၤ အကလီၤဆီလၢအသး ဘၣ်နီၢ်နီၢ်နၢ်ပၢၢ်ခီဖျိတၢ်ရၤ ဘၣ်နီၢ်နီၢ်နၢ်ပၢၢ်ခီဖျိတၢ် တပီ လၢထီၣ်တပှဲၤထီၣ်ဘၣ် အိၣ်လၢခိၣ်နူာ်ခိၣ်ပျ့ၤ အိၣ်လၢတၢ်တိၢ်နီၣ် တၢ်တဂၤတဂၤ တလီၤဂာ်လီၤသး မ့ၢ်ကၠးဒီးတဂၤတဂၤဒီးသ့ၣ်ညါလီၤသးလၢပတၢ်အိၣ်တၢ်ဆိးဒၣ်ဝဲ ပတၢ်ဟူးတၢ်ဂဲၤ ဒၣ်ဝဲတဂၤတဂၤ ပကဘၣ်သ့ၣ်ညါလီၤသး တၢ်လၢပတၢ်အံၤန့ၣ် လၢတၢ်လၢထီၣ်ပှဲၤထီၣ် လၢတလၢထီၣ်ပှဲၤထီၣ်ဒ်ဘၣ်အိၣ်ပှဲၤမံ လဲၤခါလဲၣ်လၢအလၢထီၣ်ပှဲၤထီၣ်လံ လဲၤခါလဲၣ်တလၢထီၣ်တပှဲၤထီၣ်ဒ်ဘၣ် တအိၣ်ဒ်ဘၣ် တၢ်လၢတအိၣ်ဒ်အဝဲတဘၣ်မၤန့ၢ်အီၤ လဲၤခါလၢအဂ့ၤ လဲၤခါလၢအဘၣ် အတအိၣ်ဒ်ဘၣ် ပဘၣ်ဃုန့ၢ် ဘၣ်ဃးန့ၢ် ဘၣ်ဟး မၤလိမၤဒိး မ့ၢ်ကၠးလဲၤခါလဲၣ်လၢ အတဂ့ၤဘၣ် မ့ၢ်တအိၣ်ဒီးပှၤဒီး ပတမၢလၢအခုၣ်ထီၣ်ကီးဘၣ် ဘၣ်မံဘၣ်ကၠးကၠး အတအိၣ်ဒီးပှၤဘၣ် မ့ၢ်ကၠးပကွၢ်လၢပကဃၢအတၢ် တၢ်ဟူးတၢ်ဂဲၤ လဲၤခါလဲၣ်လၢအဂ့ၤ ကွၢ်လိ ပဘၣ်ကွၢ်လိ လဲၤခါလဲၣ် တဂ့ၤဃံန့ၢ်ဘၣ်ဒီးပတဃံန့ၢ်ဘၣ် အါဘျီဧါ လၢတၢ်အိၣ်တၢ်ဆိးန့ၣ် ပကၠါလီၤပသးကီးကၠး ပှၤကညီလၢကကၠါလီၤကစၢ်သး ကၠါလီၤ ပသး ကၠါလီၤပကစၢ်န့ၣ် အဂ့ၤအီၤကဲတၢ်ကၠါလီၤကစၢ်အံၤ ပတၢ်ခဲအံၤန့ၣ်အိၣ်လံဧါ, ပတၢ်ခဲအံၤန့ၣ်ပမၤတၢ်ခဲအံၤန့ၣ်မ့ၢ်ဧါ, တဂ့ၤဧါ, တၢ်ခဲအံၤအိၣ်တအိၣ်လဲၣ် တၢ်ခဲအံၤမ့ၢ်စ့ၢ်န့ၣ် အန့ၣ်ဒ်သိး ပမ့ၢ်တဲလၢတၢ်ကတိၤလၢ အဂၤ လၢယိၤလၢကၠီၣ်တဲာ်လၢတၢ် အဂၤတီၢ်ခဲအံၤန့ၣ် ပကိးလၢ ปัจจุบัน လၢ အတီၢ်ခဲအံၤတီၢ်ခဲအံၤ ပကၠါလီၤ ဒ်သိးပ ပဟးဃုတၢ်သ့ၣ်ညါ ပကိးလၢ วิจัย วิจัย န့ၣ် ခီပညီပ ဃုန့ၢ်ဃာ်န့ၢ်တၢ်တမံၤဂ့ၤကၠးဂ့ၤလၢ ပတသ့ၣ်ညါဒံးဘၣ် အတလီၤတံၢ်ဒံးဘၣ် ပကမၤလီၤတံၢ်အီၤ ဃုန့ၢ်အီၤ ဃာ်န့ၢ်အီၤ အကဘၣ်အိၣ်ဝဲဒီးတၢ်ကၠါ ပှဲၤန့ၣ် ပတၢ်အိၣ်မူမုၢ်ဆ့ၣ်ဂီၤဟါန့ၣ် အိၣ်မးမုၢ်ကၠးကၠးမံလီၤ. ပတၢ်အိၣ်တၢ်ဆိးန့ၣ် တၢ်လၢထီၣ်ပှဲၤထီၣ်အိၣ်ပှဲၤမံလီၤ. အန့ၣ်အကဲတၢ်ကၠါလီၤပကစၢ် အမၢလၢပသ့ၣ်ညါနၢ်ပၢၢ်ဘၣ် တၢ်ခဲအံၤအိၣ်လံမ့ၢ် တၢ်ခဲအံၤတအိၣ်ဒံးမ့ၢ် တၢ်ခဲလၢထီၣ်ပှဲၤထီၣ်လံမ့ၢ် တၢ်ခဲတလၢထီၣ်ပှဲၤထီၣ်ဒံး အန့ၣ်လဲၤခါလဲၣ်လၢ ပကဃုန့ၢ်ဃာ်န့ၢ်စ့လၢအဂ့ၤလၢအဘၣ် လဲၤခါလဲၣ်လၢပကဘၣ်ပြၤဂ့ၢ် တၢ်ခဲအံၤအိၣ် ရၤနၢ်ဆၢမ့ၢ် ပဘၣ်မၤစှၤလီၤမ့ၢ် တၢ်ခဲအံၤဒီးတဂ့ၤတဘၣ်ဒီးပတၢ်အိၣ်တၢ်ဆိးမ့ၢ် ပကဘၣ်မၤဂ့ၢ်အီၤ အန့ၣ်န့ၣ် အခီပညီပကၠါလီၤပကစၢ်ထီဘိ အတၢ်လၢ ပအိၣ်ပဆိး ပကဘၣ်သ့ၣ်ညါလီၤပကစၢ်သး လဲၤခါလဲၣ်ဂ့ၤ လဲၤခါလဲၣ်တဂ့ၤ လဲၤခါလဲၣ်ဂ့ၤပြၤဂ့ၤ လဲၤခါလဲၣ်ဂ့ၤဃံန့ၢ် တဲက့ၤနၤလၢအဂ့ၢ်အကျိၤခဲလၢာ်ခဲဆ့ ပကိးလၢတၢ်ဂ့ၢ်တၢ်ကျိၤလၢအခုၣ်ထီၣ်လၢအအိၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟါလၢ အဂၤအတလၢထီၣ်တပှဲၤထီၣ်ဒံးဘၣ် အိၣ်ပှဲၤမံလီၤ. မ့ၢ်ယတဲက့ၤနၤ အကျိၤ အိၣ်ဝဲဒၣ်ဃိးကျိၤဃိးကၠး ဃိးကျိၤဃိးကၠး တၢ်တမံၤန့ၣ် အိးထီၣ်သူၣ်အိးထီၣ်သး အိးထီၣ်သူၣ်သးလၢအလဲၢ်အထီ အီတီၢ်သူၣ်အီတီၢ်သး, မ့ၢ်တဲလၢသိတဲကဒီး เปิดใจให้กว้าง, เปิดใจ န့ၣ် ပခီညီ တၢ်လၢပအီထီၣ်သူၣ်အီထီၣ်သးခီပညီဝဲဒၣ်လၢ ပတကးဘံကးဘၢပသးဘၣ်. ပှၤညီဘၣ်နီၢ်နီၢ်န့ၣ် ကးဘၢအသူၣ်အသးခီပညီ မၤတၢ်တမံၤတမၤတဘူၣ်, တဲတၢ်တမံၤတတဲတဘူၣ်, ပှၤဟဲစံးကွၢ်အီၣ်ကၠါ ပှၤကၠါတၢ်ဒီးတတဲတၢ်တတဲတၢ်, ဘၣ်ဘျီတၢ်စံၣ်ကီစံၣ်ညါအိၣ်ဒီး တတဲစကံၢ်တတဲစကီ တစိၢ်တစီတတဲက့ၤပှၤဃၢၤ တထဲးထီၣ်တက့ၤပှၤဃၢၤ, အန့ၣ်ဒ်သိးညီ အသူၣ်အံၣ်သးအံၣ်န့ၣ် ပှၤညီတၢ်နီၤလီၤသး တၢ်တိစၢၤတၢ်မၤစၢၤ, အန့ၣ်ပကိးလၢတၢ်အီထီၣ်သူၣ်အီထီၣ်သး, ဘၣ်ဘျီဘျီ ပမၤလိာ်ကမံလိာ်ကမၣ်ပှၤဃၢၤဒီး တအိၣ်ဒီးတၢ်လဲၤ အဂၤသူၣ်မၤကးတီဂ့ၤ တန့ၢ်အၢၣ်လီၤဂ့ၤသူၣ်အၢၣ်လၢသး, ပှၤညီလၢမၤလိာ်ကမၣ်ပှၤဒီး ခီပညီ စးထီၣ်တၢ်အိၣ်ဒီးတၢ်သူၣ်ထီၣ်တၢ်သး တၢ်အိၣ်တၢ်ဖးလၢသးဒ်န့ၣ်, အန့ၣ်အမၢလၢနတၢ်အိၣ်မူန့ၣ် ဘၣ်ဘျီ အတစဘျ့ဘၣ်ဒီးက့ၤ နီၢ်သူၣ်နီၢ်သး တမုာ်သူၣ်တမုာ်သး, အန့ၣ်န့ၣ် တၢ်မၤသးဒ်အံၤန့ၣ် တၢ်ဂ့ၢ်တၢ်ကျိၤမၤသးဒ်အံၤန့ၣ် အအိၣ်ဒီးပှၤက လၢတလၢထီၣ်ပှဲၤဒၣ်ဒီး ပကအီထီၣ်သူၣ်အီထီၣ်သး, တဘၣ်အိၣ်ဒီးတၢ်နီၢ်သူၣ်နီၢ်သးဘၣ်. တၢ်လၢသးန့ၣ် တၢ်မ့ၢ်နီၢ်ဒ်သိးပှၤပတဲ အဂၤတၢ်ကနၣ်န့ၣ်မ့ၢ်နီၤ နစုကနၣ်ခီၣ်ကနၣ်မ့ၢ်အိၣ်န့ၣ် ဆီဃဲဆီဃဲတမုာ်ဘၣ်လဲၣ်, အဆီဃဲဒ်သိးအိၣ်ပအံၤ, တကမၣ်န့ၣ် တၢ်မံၤက့တကးက့ နခဲက့ၤအီၤစွဲ ဒ်သိးညီလဲၤဟိ မဲာ်ကထံၣ်န့ၣ်ဒ်န့ၣ်ယီၤ, အတမုာ်ဘၣ်ဃးလဲၣ်, တဆံကီၢ်ငီၢ်လၢလဲၣ် တမုာ်ဘၣ်ဃးလီၤ, မ့ၢ်မၤခါက့ၤတၢ်ဒီးသးလဲၤဟိ တကးခီန့ၣ် တၢ်နီၢ်သူၣ်တၢ်နီၢ်သး တၢ်အိၣ်လၢသူၣ်လၢသးဒီး တဘၣ်ဖး တဲမၤလီၤဟိက့ၤအီၤ မၤလီၤပျၢ်က့ၤအီၤ အန့ၣ်တမံၤ, အန့ၣ်ပတၢ်ကလီၤ ပတၢ်လၢတၢ်ပှဲၤတၢ်လၢအိၣ်လံက ခံကးတကးန့ၣ် တၢ်ဖးသး ခီ ความตั้งใจ ตั้งอกตั้งใจ မၤတၢ်မံၤဂ့ၤတကးဂ့ၤန့ၣ် ပဘၣ် ပတၢ်အိၣ်လံက ဘၣ်ဘျီမၤတၢ်တမံၤဂ့ၤတနၤ မၤဝံၤတၢ်မံၤ မၤဝံၤတၢ်မံၤ မၢလၢမၤပီၢ်ပာ်ခံ မၤအံၤပကဃၢတၢ် အန့ၣ်ဘၣ်ဘျီမၢလၢအဝံၤအဝံၤဃီလီၤန့ၣ် အန့ၣ်နတၢ်အိၣ်ကွၢ် နတၢ်အိၣ်မူန့ၣ် တၢ်မ့ၢ်မၤသးဒ်န့ၣ်အိၣ်န့ၣ် ဘၣ်ပြၢက့ၤအီၤ ပကမၤညါလဲၣ် မၤလၢဖးသူၣ်တုၤလီၤသးတုၤလီၤမ့ၢ်နီၤ အဃိဒီးမၤတၢ်မံၤဂ့ၤတကးဂ့ၤန့ၣ် ဟ့ၣ်လၢသူၣ်အိၣ်သးအိၣ် သူၣ်တုၤလီၤသးတုၤလီၤလၢတၢ်ဖံးတၢ်မၤတၢ်မံၤဂ့ၤတကးဂ့ၤလၢပတၢ် အဂၤပလီၤစုလီၤခီၣ် လၢအကကဲထီၣ်တၢ်ဆံးတၢ်ကျၢၤ မုၢ်ဆ့ၣ်ဂီၤဟါ တတဲာ်လၢဂီၤနီၢ်ခုၣ်တုၤလၢမုၢ်ဟါလီၤန့ၣ် ပမၤတၢ်လၢ အဂၤအလၢထီၣ်ပှဲၤထီၣ်မၤလၢ အသူၣ်တုၤလီၤသးတုၤလီၤတမီၢ်လီၤ. တၢ်ကိးမံၤကိးကးလၢအကဲထီၣ် တၢ်ကိးမံၤကိးကးလၢအလၢထီၣ်ပှဲၤထီၣ် မ့ၢ်ဝဲဒၣ်ပမၤတၢ်လၢပသူၣ်တုၤလီၤသးတုၤလီၤ နမၤက့ၤတမၤက့ၤ သူၣ်ဒ့ဒီသးဒ့စီ ကုၢ်လ့ကုၢ်ဝီၤန့ၣ်ခါန့ၣ် အဂၤတၢ်ဆံးတၢ်ကျၢၤတအိၣ်ဘၣ်. တၢ်မၤကိးမံၤကိးကး တၢ်အိၣ်တၢ်ဆိး ပတၢ်အိၣ်တၢ်ဆိး ပဖံးတၢ်မၤတၢ် ပလီၤစုလီၤခီၣ်တၢ်တမံၤဂ့ၤကးဂ့ၤန့ၣ် ဟ့ၣ်လၢ ဖးသူၣ်တုၤလီၤသးတုၤလီၤ တၢ်မံၤဂ့ၤကးဂ့ၤနီၤ နမ့ၢ်ဖးသူၣ်ဆိၣ်သးဆိၣ် သူၣ်တုၤလီၤသးတုၤလီၤန့ၣ်ဒီး အနၢတၢ် အနၢတၢ်ဝံၤလၢအဂီၢ်လီၢ်ဝံၤဒီးအလၢထီၣ်အပှဲၤထီၣ်အိၣ်ဝဲဒၣ် အန့ၣ် တၢ်ကိးမံၤကိးကးန့ၣ် အဂၤအကမၤနၢၤလၢပသူၣ်ဆူၣ်သးဆူၣ် သူၣ်တုၤလီၤသးတုၤလီၤန့ၣ် တအိၣ်နီတမံၤဘၣ်နီၤ အလိၣ်ဒိၣ်တုၤလၢပသူၣ်ပသးလၢအတုၤလီၤထီၣ်ဘၣ်နီၤ အန့ၣ်ခံမံၤတမံၤ ပတၢ်အိၣ်ထီၣ်လံ လၢထီၣ်ပှဲၤထီၣ်လံ သၢမံၤတမံၤသၢတကးဒ်န့ၣ် ပကဘၣ်တၢ်ဘၣ်မ့ၢ်ဂ့ၤ ပမ့ၢ်ပသးတဒူဘၣ်န့ၣ် သးတနၢၤအီၤဘၣ်မး သးတဒူအီၤဘၣ် ပမၤဒ်လဲၣ်ကလီၤ လၢပကဘၣ်မၤနၢၤလီၤပသး မၤနၢၤလီၤပသးခီပညီ ပကဘၣ်ဖးဆၢဒီး တၢ်လၢအခုၣ်ထီၣ်အိၣ်လၢပမဲာ်ညါ အိၣ်လၢပမဲာ်ကွၢ်အံၤ အန့ၣ်န့ၣ် ဘၣ်မ့ၢ်ပကမၤတၢ်တခါန့ၣ်အထံၣ် သကမၤ မၤဒ်သိးညီ ဘူၣ်က့ၤတဘူၣ်က့ၤ ဘူၣ်က့ၤတဘူၣ် တၢ်ကိးမံၤကိးကးန့ၣ် ပကဘၣ်ဖးဆၢဒီး ပကဘၣ်အိၣ်ဒီးတၢ် အဂၤ စၢၤထီၣ်အခီၣ်ထံး တၢ်စၢၤထီၣ်အခီၣ်ထံး ပစၢၤထီၣ်အခီၣ်ထံးဘၣ်အံၤ လၢပကစၢ်ဒၣ်ဝဲစၢၤထီၣ်အခီၣ်ထံးဆိ ဘၣ်မ့ၢ်ဘၣ်ပမၤတၢ်မံၤဂ့ၤန့ၣ် ပမ့ၢ်မၤထၢၣ်လီၤသး မၤသပှၢ်တၢၢ် အန့ၣ်ထၢၣ်လီၤ ကိညါလၢ အဆိဒုးလၢပစၢၤထီၣ်အခီၣ်ထံးလၢပကစၢ်ယီၤ ပဘၣ်သ့ၣ်ညါလီၤပသးအံၤ ပတၢ် လၢပတၢ်ဆိမိၣ်ဆိကမိၣ်န့ၣ် အိၣ်မ့ၢ်ကမံၤလဲၣ် အန့ၣ်ပစၢၤထီၣ် ပတၢ်ဆိကမိၣ်လၢပဆိကမိၣ်ပာ် ပကမံၤမံၤတကးတဂၤဂၤန့ၣ် အတၢ်ဆိကမိၣ်တလီၤဂာ်စၢ်မးနီၤ ဆိကမိၣ်လၢက မၤမုာ်မၤဝဲ ဆိကမိၣ်လၢတၢ် လၢတၢ်ပှဲၤထီၣ်မၤန့ၢ်ကမံၤန့ၢ်က အစၢၤထီၣ်အခီၣ်ထံး ပကဘၣ်လီၤစုလီၤခီၣ် ပကဘၣ်ဆိကမိၣ်ဘၣ်အံၤ လၢ ပ တၢ်စးဘၣ်န့ၣ်အိၣ်ကမံၤလဲၣ်, နဘၣ်စံၣ်ညါစီ, နကစၢ်မ့ၢ်ဘၣ်စံၣ်ညါလီၤ, နစးဘၣ်ညါလီၤ, နစးအိၣ်န့ၢ်မ့ၢ်ကကလီၤ, စးအိၣ်န့ၢ်ညါလီၤ, စးအိၣ်န့ၢ်န့ၣ် တၢ်လၢတၢ်နစးအိၣ်န့ၢ်တၢ်တမံၤဂ့ၤကက့ၤန့ၣ်, မ့ၢ်လီၤစုလီၤခီၣ်မ့ၢ်မၤန့ၣ် အမ့ၢ်ဝံၤဘျီဒီး ဒ်သိးညီဘၣ်စး, ဘၣ်ဘျီစးအိၣ်န့ၢ်တၢ်န့ၣ်န့ၣ် မ့ၢ်ကတမၤနီၢ်ခီၣ် တလီၤစုလီၤခီၣ်နီၢ်ခီၣ်ဘၣ်, တန့ၢ်နီၢ်ခီၣ်ဘၣ်, အမၤသးဒ်န့ၣ်, အန့ၣ်နီၤ, လၢပကဖးန့ၢ်ညါမံၤလီၤ, ပဖးစူၢ်ဖးစးစူၢ်ကျၢၤစးကျၢၤညါမံၤလီၤ, အန့ၣ်မ့ၢ်မၤသးဒ်န့ၣ်ဘျီန့ၣ်ဒီး, မ်ညီလီၤစုလီၤခီၣ်မၤ, အန့ၣ်ဒီး နဘၣ်ဖးဆၢနီၤ, အန့ၣ်ဒီးတၢ်ဂီၢ်လီၤအိၣ်ဒီးနၤ, မ့ၢ်တၢ်မၤသးဒ်န့ၣ်အိၣ်လံဧါ နမၤလံဧါ, လွံၢ်ကၢ်တကၢ်န့ၣ်, တၢ်ဟ့ၣ်လီၤတၢ်နီၤ, တၢ်မၤစကံၢ်စကီး, လၢအကဲထီၣ်တၢ်ခုၣ်ထီၣ်တမံၤတမံၤလၢအစီအစီ, အမံၤအကၢ်ပမၤတၢ် လၢအပူၤကွံာ်, ပမၤဖီၣ်ပကၣ်ဃၢအခံ, မၤဖီၣ်ပကၣ်ဃၢတၢ်ဆိကမိၣ်, ကဲဆိကမိၣ်ဒီးဝဲလၢတၢ်ဖံးတၢ်မၤတၢ်လဲၤခါလဲၣ်မံၤလၢ အခုၣ်ထီၣ်လၢပတၢ်ဆိကမိၣ်ဆိကမိၣ်လၢအဂ့ၤဂ့ၤ, လၢအစီအစီ, မ့ၢ်တဲလၢယိၤတဲဒီး ความคิดสร้างสรรค์ လၢအခုၣ်ထီၣ်လၢပကစၢ်ဒၣ်ဝဲ အအိၣ်ဝဲမံၤလီၤ. တၢ်ဒၣ်မံၤဂ့ၤမံၤဂ့ၤ လၢနဆိကမိၣ်ဒၣ်ဝဲလၢ ပခိၣ်နူာ်ခိၣ်ပျဲခုၣ်ထီၣ်ဒၣ်ဝဲန့ၣ် လၢအမ့ၢ်ကဲဘျုးကဲဖှိၣ်န့ၣ်, ဒ်သိးညီအကဲတၢ်ပှဲၤစူၢ်ပှဲၤစါမုာ်စူၢ်မုာ်စါန့ၣ်, အန့ၣ်န့ၣ် နတၢ်အိၣ်ဧါ, နကဲဆိကမိၣ်ဒီးကတၢ်တမံၤဂ့ၤလၢနမၤထီၣ်, နကဆိကမိၣ်ထီၣ်ဒၣ်ဝဲန့ၣ်, ဆိကမိၣ်ထီၣ်ဒၣ်ဝဲလၢပကစၢ်တၢ်ဆိကမိၣ်ဒၣ်ဝဲ, ပကစၢ်တဂၤဒၣ်ဝဲ လၢအကဲထီၣ်တၢ်ဂ့ၤတၢ်ဘၣ်တၢ်ဆံးတၢ်ကျၢၤ လၢပကစၢ်ဒၣ်ဝဲ အအိၣ်ဂီၢ်မံၤမံၤ မ့ၢ်တအိၣ်ကဲဆိကမိၣ်ဒီးဂီၢ်ကွၢ်, တမ့ၢ်တၢ်တမံၤဂ့ၤကဲဒီးပဆိကမိၣ်ဖးအံၤပှၤ, ပှၤမံၤဂ့ၤပမိၢ်မၤအံၤပှၤ ပပၢ်မၤဖးအံၤပှၤ ကိးမံၤကိးကၢ် လၢနဆိကမိၣ်ထီၣ်ဒၣ်ဝဲလၢအဂ့ၤန့ၣ် ความคิดสร้างสรรค์ လၢအဂ့ၤအဂ့ၤ လၢအကဲဘျုးကဲဖှိၣ်လၢ ပကဃၢၤတဆိကမိၣ်ဝဲနီတဂၤဘၣ်န့ၣ်, နဆိကမိၣ်ထီၣ်ဂၤ အမ့ၢ်အိၣ်န့ၣ် အန့ၣ်နတၢ်အိၣ်လံဧါ, မ့ၢ်အိၣ်န့ၣ်ဒီး အကဲတၢ်လၢတၢ်ဆံးတၢ်ကျၢၤ လၢအဂ့ၤလၢ တၢ်တမံၤဂ့ၤတဂ့ၤ နဆိကမိၣ်လၢတခိၣ်ထူၣ်တဂၤ နဆိကမိၣ်ဝံၤဒီးကဲထီၣ်ကဲဘျုးကဲဖှိၣ်ဝံၤ ပကဃၢၤကွၢ်လိဂ့ၤနၤန့ၣ် ကွၢ်လိနၤဒွဲတၢ်လၢထီၣ်တၢ်ပှဲၤထီၣ်အိၣ်န့ၣ် အန့ၣ်အကဲတၢ်လၢ အဂ့ၤကတၢၢ်ထူၣ် လၢတၢ် မ့ၢ်ကဒီးတမ့ၢ်ဆိကမိၣ်တၢ်အၢအစီလၢ ပကဃၢၤမၤဝံၤ ကဲဘၣ်ကိၢ်ဘၣ်ဂီၤ အန့ၣ်ခါတမ့ၢ်ဘၣ် နမ့ၢ် အန့ၣ်တကဲတၢ်အဂ့ၤ အန့ၣ်လွံၢ်ကၢ်တကၢ် ယဲၢ်ကၢ်တကၢ်န့ၣ် မၤအါထီၣ်ပဆူၣ်ပချ့ လၢအကဲထီၣ်တၢ်မုာ်တၢ်ခုၣ်တၢ်လၢထီၣ်ဒီးပှဲၤထီၣ်တၢ်ဂ့ၤဘၣ်ဂ့ၤ လၢပကမၤ လၢအလိၣ်ဒိၣ်အိၣ်ဒီးတၢ်အိၣ်တၢ်ဆိး ဆူၣ်လၢဘ့ၣ်လၢကု ဆူၣ်လၢလိၤလၢယီၢ် လၢပဂံၢ်ပဘါတကး, ဃီဃီဒီးဆူၣ်လၢဆူၣ်လၢစး ဆူၣ်ဆူၣ်စးဆူၣ်တကး, အတၢ်တၢ်ဆူၣ်တၢ်ချ့ ပကဘၣ်မၤထီၣ်ဒီးက့ၤ တဂၤတဂၤဝဲဒၣ် တၢ်လၢတၢ်ဆူၣ်တၢ်ချ့န့ၣ် ဘၣ်ဘျီတၢ်ဖံးတၢ်မၤဘၣ်မံဘၣ်ကၢ် နမၤတမံၤလီၤလီၤ တမံၤလီၤလီၤ မၤဝံၤန့ၣ်ဒီး ပကီညီ ဒ်သိးညီ တၢ်လၢအန့ၢ်ဘၣ်တၢ်ခုၣ်ထီၣ်န့ၣ် အိၣ်ပှဲၤန့ၣ်ပှဲၤန့ၣ် လဲၤခါလဲၣ် နမ့ၢ်ဆီကလဲၤလၢအဂ့ၤလၢအဘၣ်လၢ ပကီအကျဲအပူၤလၢအဂ့ၤ အမၢလၢ နဆူၣ်ဆူၣ်စးဆူၣ်ဒီးတၢ်ဘျုးဘၣ်မံဘၣ်မံမၤဘၣ်ကၢ်ကၢ် နမၤစံၣ်မၤထၢဘျီဘျီ အလီၤကၢ်လီၤကဒဲအတကပီၤဂ့ၤလၢၤဘၣ်န့ၣ် နမ့ၢ်အဂၤမၤဂ့ၤမၤကွၢ်တဂၤတၢ် ဒ်သိးညီဆူၣ်အိၣ်ညီ ချ့ထီၣ်အိၣ်ညီ မၤမုာ်ထီၣ်ညီ အန့ၣ်န့ၣ် ဒ်သိးတၢ်ဖံးလီၤတၢ်မၤလီၤန့ၣ် နမၤတၢ်ဒီးနဆ့ၣ်နီၤတတိလီၤလီၤ ကအံးတဘ့ၣ်လီၤလီၤ အိၣ်ဒ်န့ၣ် တၢ်နုာ်ခါန့ၣ်ဒီးအိၣ်တၢ်နုာ်န့ၣ် မၤဒီးမုၢ်တနံၤ နကဲဆီကလဲၤကွၢ်မး တၢ်လီၤတိၢ်လၢအစီတဘ့ၣ်အမ့ၢ်မၤလၢတၢ်နုာ်တနုာ်ကဲးဒီး ဆီကလဲၤတၢ် ဒ်သိးညီမုာ်ထီၣ်ညီ အန့ၣ်ဒီးတၢ်ဖံးတၢ်မၤမုၢ်ဂၤဖါတံၢ်ဖံပုၢ်ပုၢ်ဝဲလီၤ မၤဆံးမၤဃု မၤဒီးမၤတအိၣ်လီၤလီၤ တဝံထံကၢ်လီၤလီၤ မုၢ်နံၤ မုၢ်စီလၢအစီ ကဲမၤတဂၤဝံထံခါအံၤ မၤဒီးဆီကလဲၤကွၢ်ဒ်န့ၣ်ကၢ်ဒ်န့ၣ်ကၢ်ဘၣ်ဘျီ မ့ၢ်ဂ့ၤထီၣ် အကဲတၢ်မၤလိခဲလၢာ် အန့ၣ်အမၢလၢတၢ်ဆူၣ်တၢ်ချ့အိၣ်ကွၢ် မ့ၢ်ဂီၤဆူၣ်ဆူၣ်ထီၣ်စးဆူၣ်ထီၣ် ဘၣ်မံဘၣ်ကၢ်ကၢ် အန့ၣ်န့ၣ် ပကိးလၢတၢ်မၤထီၣ် ပစးဂံၢ်အဘါတၢ်တခါက့ၤ ပစးဂံၢ်အဘါ လၢတၢ်ကဂ့ၤထီၣ် တၢ်ကဘၣ်ထီၣ် ဘၣ်ဘျီတၢ်လီၤအုၣ်လီၤစၢအိၣ် မံမံကၢ်ကၢ် တလိၣ်ကမံလိာ်ကမၣ် မံမံကၢ်ကၢ် ပကဘၣ်မၤအါထီၣ်က့ၤ ပဆူၣ်စးဂံၢ်အဘါ မၢလၢအဂ့ၤထီၣ်ဘၣ်ထီၣ်ဝဲဒၣ် အန့ၣ် ယဲၢ်ကၢ်တကၢ် ဃုကၢ်တကၢ်န့ၣ် ပကဘၣ်မၤပူၤဖျဲး အဂၤတၢ်မၤပူၤဖျဲးညါလီၤ မၤပူၤဖျဲးလၢတၢ်နးတၢ်ကျံ တၢ်တဂ့ၤတဘၣ် တၢ်တလၢထီၣ်တပှဲၤထီၣ်လၢပတၢ်အိၣ် အိၣ်ကိးလၢဂၤလီၤ တၢ်တလၢထီၣ်တပှဲၤထီၣ်ဘၣ် တၢ်လီၤတူၢ်လီၤကာ် တၢ်လိာ်ကမံလိာ်ကမၣ် လၢအအိၣ်ဒီးပှၤတမံၤဂ့ၤတစၢ်ဂ့ၤလၢတၢ်အိၣ်တၢ်ဆိး ပကဘၣ်မၤပူၤဖျဲး တၢ်လၢမၤပူၤဖျဲးတၢ်န့ၣ် အကဘၣ်အိၣ်ဝဲဒၣ်ခံစၢ်က့ ဘၣ်နီၢ်နီၢ်မၤပူၤဖျဲးတၢ်ဒီး ကးထဲပကဃၢလီၤ မ့ၢ်လၢပကဃၢတၢ်မ့ၢ်လိာ်ကမၣ်ဒီး ကဲခးပြးပြူဝဲတကစၢ်တဂၤတစ့ဘၣ် အန့ၣ်ပကမၤဒ်လဲၣ်ကလီၤ တၢ်မ့ၢ်ခုထီၣ်တမံၤဂ့ၤဂ့ၤ တၢ်တဂ့ၤ တၢ်တဘၣ် တၢ်လိာ်ကမံလိာ်ကမၣ်န့ၣ် ပတစးလီၤနီတဂၤ မ့ၢ်ယမ့ၢ်အခုထီၣ်န့ၣ် ဘၣ်မံၤမံၤဘၣ်စၢ်စၢ်မ့ၢ်လၢ ပတမ့ၢ်အခုထီၣ် မ့ၢ်ခုထီၣ်န့ၣ် နကဲမၤပူၤဖျဲးဒၣ်ဝဲ နကစၢ် နပၣ်ဟးဆံဝံဒၣ်ဝဲ နမ့ၢ်မၤပူၤဖျဲးလၢနကစၢ်ဒၣ်ဝဲ ကဲခးပၣ်ဟးလၢနကစၢ်ဒၣ်ဝဲန့ၣ် ဒ်သိးညီတၢ်သဘျ့အိၣ်ဒီးနၤန့ၣ် တမ့ၢ်ဒီး တမံၤဒီး မၢပကဃၢ တမံၤဒီးကးပကဃၢ တမံၤဒီးမၢပကဃၢ မၤပူၤဖျဲးအံၤနၤ အန့ၣ်န့ၣ် အတကဲဒီးတၢ်အဂၤလၢပကစၢ်တၢ်ဒၣ်ဝဲဒံးဘၣ်. အန့ၣ်တၢ်လဲၤခါလဲၣ်လၢ အတလၢထီၣ်ပှဲၤထီၣ်လၢပကစၢ်အဂီၢ် ပကဘၣ်မၤလၢပှဲၤထီၣ်လၢပကစၢ်ဒၣ်ဝဲ အန့ၣ်န့ၣ် လၢတၢ်မၤလၢထီၣ်ပှဲၤထီၣ်ပကစၢ်ဒၣ်ဝဲန့ၣ် ခီပညီပဘၣ်လီၤကၠူလီၤခီၣ် ဆီကလဲၤပကစူၢ်ပစး ဆီကလဲၤပတၢ်ဟူးတၢ်ဂဲၤလၢပကစၢ်ဒၣ်ဝဲ လၢအကဂ့ၤထီၣ်ကဘၣ်ထီၣ် အန့ၣ် အကဲတၢ်လၢတၢ်ဆံးတၢ်ကျၢၤလၢနကစၢ်စူၢ်စး အကဲတၢ်ဂ့ၤတၢ်ဘၣ် ကဲဒံၣ်ကဲဒိးလၢပကစၢ်ဒၣ်ဝဲ တဂၤဒီးတဂၤ နဘၣ်နခုထီၣ်တစိၤညါအံၤန့ၣ် နမၤတၢ်မံၤဂ့ၤစၢ်ဂ့ၤလၢ အပူၤဖျဲးညီ အပူၤဖျဲးညီတၢ်တဂ့ၤတဘၣ် ပူၤဖျဲးညီတၢ် လိာ်ကမံလိာ်ကမၣ်လၢပကစၢ်ဒၣ်ဝဲ ကစၢ်ဒၣ်ဝဲန့ၣ် ဆိကမိၣ်ဒ်သိးတၢ်ဂ့ၤ ပကဃၢၤမ့ၢ်ကွၢ်လိဝဲ ပကမ့ၢ်ဃၢၤမ့ၢ်ဟံးန့ၢ်ပတၢ်ပဝံထံကါတဂ့ၤလၢပမၤတၢ်အဘၣ်မး အန့ၣ်ဒ်သိးညီ အဂၤပကီ အဂၤပစူၢ်လၢစးလၢက့ၤန့ၣ် ဖးဖူမကၠဲန့ၣ် ဖူမကၠဲမုၢ်နီၢ်လၢ ပမၤပူၤဖျဲးတၢ်လၢပကဃၢၤကွၢ်လိပှၤ ပှၤဃၢၤဟံးန့ၢ်ပတၢ်ဂ့ၤတၢ်ဘၣ် တၢ်ဂ့ၤလၢပမၤန့ၣ် ပကဃၢၤမ့ၢ်ဃံန့ၣ် ပစူၢ်ခုစးခုမး မ့ၢ်ဒ်တၢ်အၢတၢ်သီလၢပမၤန့ၣ် ပကဃၢၤမ့ၢ်ဃံန့ၣ်ဒီး တခါန့ၣ် စူၢ်ဟးဂီၤစးဟးဂီၤကီး အန့ၣ်န့ၣ် ဘၣ်နီၢ်နီၢ် မၤတၢ်အၢတၢ်သီ ပကဃၢၤဃံန့ၣ်ဒီးစးခု အန့ၣ်တမ့ၢ်ဘၣ်. တၢ်အိၣ်တၢ်ဆိးစကံးစကီးန့ၣ် လဲၤခါလဲၣ်လၢအဂ့ၤ လဲၤခါလၢအဘၣ်လၢပစၢၤထီၣ် အခီၣ်ထံးန့ၣ် ပကဃၢၤမ့ၢ်ကွၢ်လိကွၢ်ဒိ မ့ၢ်ဂ့ၤမ့ၢ်မုာ်လၢတၢ်အိၣ်တၢ်ဆိးန့ၣ်ဒီး ဒ်ဂ့ၤနီၤ အန့ၣ်မၤသးဒ်န့ၣ်နီၤ. အန့ၣ်နွံကၢ်ဒ်ကၢ်န့ၣ် အပက မၤဒ်လဲၣ်ကၢ်လီၤ လၢဟီၣ်ခိၣ်ချၢတဘ့ၣ်ညါအံၤ တၢ်အိၣ်စကံးစကီးအံၤန့ၣ် ပကီတၢ်မၤထီၣ် တၢ်ဂ့ၤတၢ်ဘၣ် လၢတၢ်စံၣ်ကီးစံၣ်ညါ လၢအအိၣ်စကံးစကီးလၢဟီၣ်ခိၣ်ချၢတဘ့ၣ်ညါအံၤ န့ၣ်တမ့ၢ်လီၤ. ပမၤစ့ကီးက့ၢ်ကၢ် လၢပအိၣ်စကံးစကီးအံၤန့ၣ် ပအိၣ်စကံးစကီးန့ၣ် ပက လီၤစုလီၤခီၣ် မၤစကံးမၤစကီးဒ်လဲၣ်ကၢ်လီၤ လၢအကဲထီၣ်တၢ်စံၣ်ကီးတၢ်စံၣ်ညါ တၢ်နၢ်ပၢၢ်ခီဖျိလၢအကအိၣ်ဒီးအသူအသး အိၣ်ဒီးအခီၣ်ထံးခီၣ်လိၤသပှၢ်တၢၢ် လၢကနၢ်ပၢၢ်လိာ်သး ခီဖျိလိာ်သး အဲၣ်လိာ်သး ကွံလိာ်သး လၢပတၢ်အိၣ်တၢ်ဆိးစကံးစကီး အန့ၣ်ပမ့ၢ်ဃူလိာ်သး လၢတၢ် အဂၤအိၣ်တၢ်ဆိးနီၤ တၢ်အိၣ်တၢ်ဆိးစကံးစကီး ပဝဲဒၣ်န့ၣ် ကိးလၢဂၤန့ၣ် တဂၤတကဲး တဂၤတကဲး လၢပကမၤဒ်လဲၣ်ကၢ်လၢဟီၣ်ခိၣ်ချၢဘ့ၣ်န့ၣ် အကဲဟီၣ်ခိၣ်ချၢလၢအအိၣ်မုာ်အိၣ်ခုၣ်န့ၣ် ထံမုာ်ကီၢ်ခုၣ်န့ၣ်ညီနီၤ ပကမၤဒ်လဲၣ်ကၢ်လၢ လၢကီၢ်ကမုာ် လၢထံကမုာ်ကီၢ်ကမုာ် မ့ၢ်ဝဲဒၣ်လၢပကဘၣ်စၢၤထီၣ်အခီၣ်ထံး တဂၤဒီးတဂၤ တဂၤဒီးတဂၤ ပကစၢ် ပမ့ၢ် ပကစၢ် ပကဘၣ်စၢၤထီၣ်အခီၣ်ထံး လၢပကစၢ် အဒိဒ်သိးလၢ ပကမၤဒ်လဲၣ်လၢ အဂၤတၢ်စၢဖှီၣ်တၢ်စၢဃာ် ပကီ ခယးန့ၣ် ဒိၣ်ဒိၣ်ဆံးဆံး ပမ့ၢ်ထံၣ်ဒီးပဃ့လၢပကစၢ် ပကတီလၢပကစၢ် ပတတ့ၢ်လီၤတၢ်ဘၣ်အၢဘၣ်စ့ တတ့ၢ်လီၤကယိကယးလၢကျဲကိၣ်ကျဲဃၢ ဘၣ် အန့ၣ်နီၤ ပစူၢ်စ့ၣ်စူၢ်ဝၣ်စကံးစကီး တမၤဟးဂူာ်မၤဟးဂီၤစ့ၢ်ဝၣ်ဘၣ် အန့ၣ်ဒ်သိးညီ ပစၢၤဒီးအခီၣ်ထံး ဒ်သိးပဝဲဒၣ်န့ၣ် အမံၤစူၢ်ရိၣ်တဂၤက့ၤ လၢမၢလၢဟီၣ်ခိၣ်ချၢဘ့ၣ်န့ၣ် အမုာ်အခုၣ်လၢထံလၢကီၢ်မုာ်အခုၣ် ဂီၤကဲတၢ်တၢ်ဒီးဂီၢ်မး အကတၢၢ် တမ့ၢ်မၤတၢ်မံၤလဲၣ်ဒီး မၤဒီးကစၢ်တၢ်ဒၣ်ဝဲ န့ၣ်ဘၣ်ကစၢ်ဘၣ်မံၤဘၣ်ကၢ်ပမၤ အတန့ၢ်ဘျုးဒီးပကစၢ်ဘၣ် မ့ၢ်န့ၢ်ဘျုးဒီးပှၤကဃုခုၣ်ထီၣ်ခုၣ်လီၤ အန့ၣ်လီၤဘၣ်မၤဒီးမၤ မၤမ့ၢ်စ့ၢ်ဒီးမၤ အန့ၣ်အကဲဘျုးကဲဖှိၣ်စကံးစကီးလၢတၢ်အိၣ်တၢ်ဆိး မၤဒ်လဲၣ်ကၢ်လၢထံကအါထီၣ် မၤဒ်လဲၣ်ကၢ်လၢစ့ၣ်ဝၣ်ကအါထီၣ် မၤဒ်လဲၣ်လၢတၢ်ဃူတၢ်ဖိးတၢ်အိၣ်မုာ်အိၣ်ခုၣ်လၢပကဃၢပတၢ်ဒီဂီၢ် အန့ၣ်ပမၤလံဧါ ပမၤစ့ဧါ မ့ၢ်မၤမ့ၢ်စ့ၢ်ဒီးမၤ အိၣ်ကၣ်တၢ်ဆၢကတီၢ်အိၣ်ခဲလၢာ်လၢပကမၤစၢၤလီၤသးစ့ၢ်မၤစၢၤ န့ၣ် လၢပက မၢလၢတၢ်အိၣ်တၢ်ဆိး အမုာ်အခုၣ်စကံးစကီး, အန့ၣ်တမံၤ, အန့ၣ်တမံၤမံၤတမံၤ, ဃီကၢ်ထဲကၢ်န့ၣ် တၢ်အဲၣ်, မ့ၢ်တဲလၢတၢ်အဲၣ်န့ၣ် ဘၣ်နီၢ်နီၢ် အကဆိကမိၣ်ဝဲလၢအခီပညီတလီၤဂာ်လၢ်စး, တၢ်အဲၣ်တခါအံၤန့ၣ် အကဲတၢ်အဲၣ်လၢ ပအဲၣ်တၢ်လၢအဂ့ၤ, လီၤဆီဝဲဒၣ်လၢ တၢ်စူၢ်ဘၣ်စးဘၣ် တၢ်စူၢ်အိၣ်စးအိၣ်လၢမၢလၢတၢ်အိၣ်စကံးစကီးလၢဟီၣ်ခိၣ်ချၢတဘ့ၣ်န့ၣ်န့ၣ် အမုာ်အခုၣ်, အကဲထီၣ်တၢ်ဃူတၢ်ဖိး ကဲထီၣ်တၢ်တိစၢၤမၤစၢၤ, ပကဘၣ်ဆိကမိၣ်လီၤ ပကစၢ်န့ၣ် ပှဲၤန့ၣ် ပအဲၣ်တၢ်ဘၣ်လံဧါ, ပအဲၣ်ထံအဲၣ်ကီၢ်လံဧါ တမီၢ်လီၤ, ပအဲၣ်တၢ်ဂ့ၤတၢ်ဘၣ်တမီၢ်လီၤ, ဘၣ်နီၢ်နီၢ်အဲၣ်ညီ, အဲၣ်ထဲတၢ်လိာ်ကွံ တၢ်လိာ်ကွဲ စးအိၣ်န့ၣ်တၢ်အိၣ်လိာ်ကွံလိာ်ကွဲ စးအိၣ်န့ၣ်လၢတၢ်ဃံန့ၣ်တၢ်ဆှၢန့ၣ်တၢ် တၢ်စူၢ်ဘၣ်စးဘၣ်, အန့ၣ်ဒီး အတကဲတၢ်လၢအဂ့ၤဘၣ်ဘၣ်. ပဆိကမိၣ်လီၤပသး ပအဲၣ်လၢတၢ်ဘၣ်အိၣ်လံဧါ, ပအဲၣ်ဒိးလၢတၢ်ဃူတၢ်ဖိးလံဧါ, ပအဲၣ်ဒိးလၢတၢ်မုာ်တၢ်ခုၣ်, ပအဲၣ်ဒိးလၢတၢ်ဂ့ၤတၢ်ဘၣ်, တၢ်ဘူၣ်တၢ်ဘါ, ပစးအိၣ်န့ၣ်တမီၢ်လီၤ, ပအဲၣ်ဒိးတမီၢ်လီၤ. ပမ့ၢ်ဆိကမိၣ်လၢ ပှဲၤဒၣ်န့ၣ် ယအဲၣ်ဒိးလၢတၢ်ဘၣ်, ယအဲၣ်ဒိးလၢတၢ်လိၤတၢ်တီ, အန့ၣ်တၢ်အဲၣ်ခါန့ၣ် ခီပညီ စးအိၣ်န့ၣ် စးအဲၣ်ဒိးလၢတၢ်အဂၤတၢ်ဘၣ်တၢ်, ဒ်သိးတၢ်ဘူၣ်တၢ်ဘါန့ၣ် စးအိၣ်န့ၣ်ကမုၢ်နီၢ်လီၤ. စးအိၣ်န့ၣ်ထဲတၢ်ဘူၣ်တၢ်ဘါ, စးအိၣ်န့ၣ်ထဲတၢ်တိစၢၤမၤစၢၤ, ပစးအိၣ်န့ၣ်န့ၣ် နစးအိၣ်န့ၣ်တမီၢ်လံလီၤ. ဘၣ်နီၢ်နီၢ် စးတအိၣ်န့ၣ်ဒီး မ့မ့ၢ်တဲမၤဘူၣ်ဒီး စးတအိၣ်န့ၣ်နီတစဲးဧါ, ပတဲတၢ်တိစၢၤမၤစၢၤ စးတအိၣ်န့ၣ်နီတစဲးဧါ. ပစးမ့ၢ်အိၣ်န့ၣ်လၢတၢ်ဂ့ၤတၢ်ဘၣ်, စးအိၣ်န့ၣ်လၢတၢ်ဃူတၢ်ဖိး, စးအိၣ်န့ၣ်လၢတၢ်အတိစၢၤမၤစၢၤ တၢ်အိၣ်စကံးစကီး, အန့ၣ်န့ၣ် ခီပညီ ပတၢ်အိၣ်လၢထီၣ်ပှဲၤတၢ်လံ, ပတၢ်အိၣ်ဒ်န့ၣ်အိၣ်လံဧါ. အန့ၣ် ပကမ့ၢ်တအိၣ်ဒီး ပကဘၣ်မၤန့ၣ် မၤဒ်လဲၣ်ကလီၤ. ပကဆၢတၢ်အဲၣ်တၢ်ကွံ, ဆၢတၢ်လၢထီၣ်ပှဲၤထီၣ်အံၤ ပှၤကိးလၢဂၤလၢပအိၣ်စကံးစကီး, အန့ၣ်တၢ်မုာ်တၢ်ခုၣ်အိၣ်ခဲလၢာ်ခဲဆ့ဝဲဒၣ်. အန့ၣ် ပမ့ၢ်မၤနဝၤဃီမံၤဃီကၢ်အံၤန့ၣ် အကဲတၢ်မုာ်တၢ်ခုၣ်လၢတၢ်အိၣ်စကံးစကီးဒီး အမုာ်ခုၣ်လၢပှဲၤထီၣ် ကူကူလၢလၢလီၤကဆီဝဲဒၣ် ပကစၢ်ဒၣ်ဝဲန့ၣ် ခီပညီပခုထီၣ် ပမၤနၢ်ပှဲၤအံၤန့ၣ် ခီပညီဝဲဒၣ်လၢ အဂၤအဘျုးအိၣ်ဒီး ဖးခိၣ်ချၢလၢပခုထီၣ်ဘ့ၣ်လံ. ပမ့ၢ်တမၤတၢ်ဒ်သိးယတဲကနၤန့ၣ်ဒီး ဘၣ်ဘျီန့ၣ် လီၤစါဂီၤဝဲ ခုထီၣ်တစိၤညါဒီး တကဲဘျုးကဲဖှိၣ်ဒီးတၢ်နီတမံၤ, တကဲဘျုး မ့ၢ်တဲကစၢ်န့ၣ် တကဲဘျုးဒီးကစၢ်ဘၣ် အိၣ်ပှၤညီ အခုထီၣ်ဒီး ကစၢ်ဒီးတကဲဘျုးဒီးကစၢ်နီတမံၤဘၣ်. မၤညါလဲၣ်, မၤဒ်လဲၣ်ကလဲၣ်လၢ ပှၤကဃၢၤစံၣ်ထီၣ်ပကြၢးဂီၤပှၤ, မၤဒ်လဲၣ်ကလဲၣ်ဟီၣ်ခိၣ်ချၢဘ့ၣ် စံၣ်ထီၣ်ပကြၢးဂီၤပှၤ, မၤဒ်လဲၣ်ကလဲၣ် ကဲဘျုးကဲဖှိၣ်ဂီၤဒီး ပကစၢ်အဂီၢ်, မၤဒ်လဲၣ်ကလဲၣ် ကဲဘျုးကဲဖှိၣ်ဂီၤဒီးပှၤ ပအိၣ်လၢပခိၣ်ပဃၢၤအဂီၢ်, မၤဒ်လဲၣ်ကလဲၣ် ကဲဘျုးကဲဖှိၣ်ဂီၤဒီးထံလၢကီၢ်အဂီၢ်, အန့ၣ်ကဲထီၣ်တၢ်ဂ့ၤတၢ်ဘၣ်, အန့ၣ်ဒီး ပန့ၢ်ဘၣ်တၢ်လၢထီၣ်ပှဲၤထီၣ် န့ၢ်ဘၣ်တၢ်မုာ်တၢ်ခုၣ်လၢတၢ်တစိၤညါအံၤ ခဲခီဒီးတစိၤ ဒီးလီၤလၢဖိလၢလံၤ လၢပှၤလၢခံလၢခံဒီး စံၣ်ထီၣ်ပကြၢး မံပိာ်စၢ်တုၤ ဒ်သိးလၢ အဂၤပဘၣ်ပဘူၣ်ရိၣ်လၢညါလၢညါ အမၤဖးဝဲဒၣ် လၢ စံလံ အစးလီၤပံာ်လံ လီၤမံလီၤမၢ်ဖးစံလံ အိၣ်ဆံၣ်အိၣ်ကျၢၤဝဲဒၣ်တုၤလၢတီၢ်ခဲ တတီတုၤတီတုၤ အန့ၣ်ဘၣ်ဃးလၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တၢ်စံးခီ တၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ ဒိၣ်ဒိၣ်ဆံးဆံး လၢမုၢ်ဆါတနံၤညါအံၤ ဆိကမိၣ်ကကဲထီၣ်တၢ်ဆိမိၣ်ဆိကမိၣ်ဒိၣ်ဒိၣ်ဆံးဆံး လၢမုၢ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ လၢအတပီၣ်လၢထီၣ်ပှဲၤထီၣ်ဒံးဘၣ် ပကမၤလၢထီၣ်ပှဲၤထီၣ် မ်ပအကြၢးဘၣ်တၢ်ဘၣ် မ်ပအစဲး လၢပမၤစဲးမၤစဲး